Hello, hello, အိၣ်ဆူၣ်အိၣ်ချ့နီၤ. တဲဒၣ် Hello, အိၣ်ဆူၣ်အိၣ်ချ့နီၤ သမူသကိးသ့ၣ်. မ့ၢ်သးတဲထီၣ်တၢ်ဒီး ဝၤမ့ၢ်တမၤစိး ဖိမၤစိး ဖိမ့ၢ်တမၤစိး ဝၤမၤစိး. အဝဲအံၤ ပကတဲလိာ်သးတၢ်ကစီၣ်တဟါညါအံၤ တၢ်ကစီၣ်ခံဘိတဘိနီၤ သမူသကိးနီၤ. နီၢ်ကီၢ်ဒီးယစဲးဃာ်တၢ်ဆၢကတီၢ်ဖးယံာ်လံ ခီဖျိသးလၢယအိၣ်ခိးယတၢ်ဂီၤမူ ယကျီဝဲဒၣ်တၢ်ဂီၤမူတခါအံၤ ယတၢ်တဝံၤထီၣ်ထီၣ်ဘၣ်လီၤ ယဘၣ်ခိးတုၤလၢနၣ်ရံၣ်ဘၣ်လီၤ အဝဲမးအဝံၤမးနီၤ. Anyway, ပကတဲလိာ်သးမ့တမံၤဒံးဘၣ် ယဆိကမိၣ်တနီၤနီၤဒီး နၣ်ရံၣ် 10 10 ဘျဲၣ်လံ တၢ်လီၢ်လၢအမဲရကၤတနီၤနီၤမးနီၤ. တၢ်ဂ့ၢ်တၢတထံၣ်ယကတဲဝဲဒၣ် ယကဘၣ်တဲဒ်သိးလၢယတၢ်ဂီၤမူဟဲအစ့လဲၣ်, လၢခံကၠီအိၣ်ဟဲလံ my friend ခံကၠီအိၣ်ဟဲပၢၢ်ထီၣ်လံ. ကဲ ယကတဲဆိဝဲဒၣ်လၢတၢ်ဂ့ၢ်တခါအံၤမးနီၤ Europe, Europe ဖဲဖဲနကထံၣ်ဝဲဒၣ်တၢ်ပိာ်မုၣ်တဂၤအမၤဝဲဒၣ် ဒ်လဲၣ် အဝဲဘၣ်မူဘၣ်ဒါမးနီၤ မ့ၢ်ပှၤကိးဒီးမံၤယလဲၣ်သ့ၣ်ညါသးပ့ၤနီၣ်လံ. အဝဲဘၣ်မူဘၣ်ဒါလီၤဒုးနဲၣ်ဝဲဒၣ်လၢခဲခဲအံၤန့ၣ် Europe ထံကီၢ်သ့ၣ်တဖၣ်နီၤ ကီၢ် 20 ဘျဲၣ်နီၤ 27 ဘ့ၣ်နီၤ mandatory စံးဒၣ်န့ၣ် တမၤဘၣ်တသ့ဘၣ်. ကီၢ်ကိးဘ့ၣ်ဒဲးကဘၣ်မၤထွဲဝဲ, ဒီးဟ့ၣ်ဝဲတၢ်ဆၢကတီၢ်န့ၣ် တနံၣ်အတီၢ်ပူၤမးနီၤ, တနံၣ်အတီၢ်ပူၤန့ၣ် ပှၤကိးဂၤန့ၣ် ကဘၣ်မၤထွဲဝဲဒၣ်တုၤလၢအနံၣ်လီၤ. စးထီၣ်အသးလၢ survival kit ထၢၣ်တဖျၢၣ်လၢအပူၤန့ၣ် မတၤဒုးအိၣ်မတၤဒုးအိၣ် အနဲၣ်ပၠးဝဲမးနီၤ. ဒီးထၢၣ်တဖျၢၣ်န့ၣ်အပူၤန့ၣ် တၢ်လၢနကတဲာ်ကတီၤပာ်န့ၣ် အစှၤကတၢၢ်န့ၣ် နကဘၣ်အိၣ်မူဝဲဒၣ် သ့ဝဲဒၣ် 72 နၣ်ရံၣ်. ခီဖျိနထၢၣ်တဖျၢၣ်လၢနကတီၤဃာ်န့ၣ် အဝဲဒၣ်ပတဲမးလၢဂ့ၢ်ဂီၤအူအဆၢကတီၢ်န့ၣ် 72 နၣ်ရံၣ်န့ၣ် နကမူဝဲဒၣ်သ့အဂီၢ်န့ၣ် ပကိးဝဲဒၣ်လၢ survival kit ကီၢ် 27 ဘ့ၣ်လၢ Europe န့ၣ် ကိးဘ့ၣ်ဒဲးကဘၣ်မၤထွဲဝဲဒၣ် တနံၣ်အတီၢ်ပူၤန့ၣ် ကဘၣ်အိၣ်ဝဲဒၣ်ကိးဂၤဒဲး ကဘၣ်ကဲထီၣ်လိၣ်ထီၣ်ဝဲဒၣ်ကိးဂၤဒဲး, ဒီးအိၣ်ဒံးဒီဒူၣ်ဒီး ပကတဲလိာ်သး တၢ်လၢကဘၣ်မၤဝဲဒၣ်မနုၤမတၤလဲၣ်. ခဲကနံၣ်န့ၣ် ပကတဲန့ၢ်ပှၤစၢၤဝဲဒၣ်လၢထၢၣ်တဖျၢၣ်အပူၤန့ၣ်လီၤ survival kit တခါန့ၣ်မးနီၤ. ဒ်သိးတၢ်ပိာ်မုၣ်န့ၣ်ပၠးဝဲန့ၣ် အစှၤကတၢၢ်န့ၣ် နခိၣ်ဂီၤ passport အမတၤဂၤန့ၣ် နဘၣ်ဖုနုာ်တံၢ်ဃာ်ဝဲဒၣ်လၢ အဝဲဒၣ် ziploc လၢ အဝဲဒၣ်ဘၣ်ထံသ့ၣ်မတၤသ့ၣ် တဟးဂီၤဘၣ်မးနီၤ. အဘၣ်ထံသ့ၣ်တၤသ့ၣ်တဘၣ်ဟးဂူာ်ဟးဂီၤဘၣ်. ခိၣ်ဂီၤသ့ၣ်တဖၣ်န့ၣ် copy ပာ်ဃာ်အီၤ original မ့ၢ်ဂ့ၤ မ့ၢ်တ original ဘၣ်န့ၣ် အစှၤကတၢၢ်နခိၣ်ဂီၤသ့ၣ်တဖၣ်န့ၣ် copy မ့ၢ်သ့န့ၣ် မၤတံၢ်ဃာ်အီၤ glue တံၢ်ဃာ်အီၤ ဒီးအဝဲဒၣ် မၤတံၢ်ဃာ်အီၤလၢအဝဲ waterproof မးနီၤ. ထၢၣ်တဖျၢၣ်န့ၣ်အပူၤန့ၣ် ပှၤတအိၣ်ဒံးမနုၤလီၤ. ကအိၣ်ဝဲဒၣ်ဒီးသံၣ် သံၣ်ဝဲလၢ sorry သံၣ်အလိၣ်တဲဒၣ်ကမၣ် ကသံၣ်နီၤ, ကသံၣ်အဝဲ ကသံၣ်လၢ ပတဲဝဲဒၣ်ပအီၣ်ဝဲဒၣ်လၢမ့ၢ်ဖၤရၤ Advil ဧါ ပအိၣ်လၢယူရိတကိးအံၤ တၢ်လီၢ်ကီၢ်ကီၢ်တဘ့ၣ်တဘ့ၣ် ကသံၣ်တဒ်သိးမ့ၢ်လၢယိၤကီၢ်ပတဲလၢဖၤရၤ. Anyway ကသံၣ်လၢနအီၣ်ဝဲဒၣ်နသူအီၣ်ဝဲဒၣ်မုၢ်ဆ့ၣ်မုၢ်ဂီၤသ့ၣ်တဖၣ်န့ၣ် နကဘၣ်ကတီၤဃာ် ဒီးအဝဲဒၣ်မနုၤလဲၣ် ဒၣ်မံကံး ပနဲဝါ မ့ၣ်ကွံာ် ဘျီဒီး ဒၣ်မံ တၢ်သ့ၣ်တဖၣ်န့ၣ်မးနီၤ အဝဲနဘၣ်ကတီၤဃာ်ဝဲဒၣ်, ဒီးထံ ထံနာ်က့န့ၣ် နဘၣ်ကတီၤဃာ်ဝဲဒၣ်လၢတၢ် 72 နၣ်ရံၣ်ထီၣ်ပူၤလၢနကမူဝဲဒၣ် တၢ်အီၣ်ဃ့သ့ၣ်တဖၣ်န့ၣ်လၢနကမူဝဲဒၣ်လၢ 72 အစှၤကတၢၢ် 72 နၣ်ရံၣ်အဂီၢ်န့ၣ် နကဘၣ်မၤပာ်ဃာ်အီၤ, ဒီးလၢမတၤလီၤမကအိၣ်ဝဲဒၣ်ထံကသံၣ် ဘျီဒီး ဒ်သိးလၢဒီဖိကဲ ဒ်သိးနလိၣ်သူတၢ် ဒီဆံးဆံးဖိကဒံကဒါလၢနမ့ၢ်ဘၣ်သူကူးတၢ်ကွၢ်တၢ် သွဲၣ်တၢ်ကဒံကဒါမးနီၤ, တမ့ၢ်လၢ မနုၤသ့ၣ်တဖၣ်န့ၣ်ဘၣ် လၢဒီဖးဒိၣ်တရၢန့ၣ်ဘၣ်, လၢနကသူအီၤအဂီၢ်န့ၣ် လိၣ်ဘၣ်ဝဲဒၣ်တၢ်သ့ၣ်တဖၣ်န့ၣ် နဘၣ်ကတဲာ်ကတီၤအီၤန့ၣ်လီၤ. တၢ်မ့ၢ်ကဲထီၣ်သးတမံၤမံၤဒ်သိးလၢ ဝဲဒၣ် တၢ်မ့ၢ်ကဲထီၣ်သးလၢ crisis တခါခါလၢ တၢ်ဆါသတြီၤဧါ, တၢ်ဒုးကဲထီၣ်ဧါ, ထံဒိၣ်လီၤဧါ, ကလံၤမုၢ်လီၤဧါနီၤ, တၢ်တခါအံၤန့ၣ် နသူအီၤကသ့လၢတၢ်အိၣ်သးကိးကပၤဒဲးလၢ နမ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဒ်န့ၣ်လီၤ. ဒီးပမ့ၢ်တဲကဲဟီဒီး ကဘၣ်ထွဲဘၣ်ဃးဝဲဒၣ်လၢပဒီပုၢ်ဝဲၢ် ကအိၣ်ဝဲဒၣ်လၢကီၢ်ယူရိၤလၢအလီၤဆီလိာ်သးတဘ့ၣ်တဘ့ၣ်ဒၣ်ဝဲစုာ်စုာ်, အဝဲသ့ၣ်ကဘၣ်ကြၢးပာ်သူၣ်ပာ်သးဝဲဒၣ်န့ၣ်လီၤ. ဒီးယဲယဆိကမိၣ်သးဒုး ယဲယအိၣ်ယူရိၤဘၣ်နာ်က့, ယအိၣ်လၢ Canada နာ်က့ ယဘၣ်စးထီၣ်မၤကဲလီၤ. ဘၣ်မနုၤအဃိလဲၣ် တမ့ၢ်ထဲယူရိၤဘၣ်, ခဲကဲဟီၣ်ခိၣ်ချၢဒီဖျၢၣ်စံးတပ့ၤဘၣ်, ပနၢ်ပၢၢ်ထံးဒီးအမဲရကၤဒီး Canada တဘၣ်လိာ်သးဘၣ်, မ့ၢ်ကဒုးလိာ်သးပတသ့ၣ်ညါက့ဘၣ်, အ့ၣ်လိာ်သးဘၣ်ဖၢလီၤ. အဃိသတးန့ၣ်ဒီး တၢ်ခဲလၢာ်န့ၣ်ဒီး ယဆိကမိၣ်မ့ၢ်တၢ်ပလီၢ်ဖးဒိၣ်တခါညါ, ပကနၣ်ဝဲဒၣ်လၢဒုးပလီၢ်ဝဲဒၣ်ယူရိၤဒီး ယဆိကမိၣ်သးဒုး ဘၣ်မနုၤအဃိလဲၣ် ဟီၣ်ခိၣ်ချၢခဲခဲအံၤ တၢ်အိၣ်သးတဂ့ၤဘၣ်ဖီခိၣ်အံၤန့ၣ် ပှၤလၢအကတီၤပာ်မ့ၢ်သ့တဂၤန့ၣ် ကတီၤကမၣ်ဘၣ်. ပအိၣ်လၢခူလၢဝ့ၢ်နီၤ တဘျီတခီၣ်န့ၣ် ပ careless ပတပာ်ကဲတၢ်ဘၣ်, မ့ၢ်အိၣ်လီၤပံာ်ပဝဲက့ၤဆွံဘျီ ဟးဝဲတၢ်တဘၣ်လၢ မနုၤမတၤနီၤ. အဃိန့ၣ် ကတဲာ်ကတီၤဃာ်အစှၤကတၢၢ် ဒၣ်မံ ဒၣ်ဖီ ပနဲဝါ ကဲထီၣ်ဂ့ၤတကဲထီၣ်ဂ့ၤမး ဒီးလၢတၢ်အိၣ်သးဒ်အံၤဖီခိၣ်န့ၣ် ဘၣ်ကတီၤဃာ်နီၤ. သနာ်က့ ကဲပတဲဘၣ်ဃးလၢယူရိၤ urge ဝဲဒၣ် urge ဝဲဒၣ် အပှၤထံဖိကီၢ်ဖိကမျၢၢ်ကီၢ်ကိးဘ့ၣ်ဒဲး ကဘၣ်မၤဝဲဒၣ်န့ၣ်လီၤ. တမၤဘၣ်တသ့ဘၣ်. ပှၤကိးဂၤဒဲးကဘၣ်စးထီၣ်မၤဝဲဒၣ်ထၢၣ်ဖိဝဲအံၤန့ၣ်လီၤ. အဝဲန့ၣ်တၢ်လၢအလိၣ်သ့ၣ်တဖၣ် တၢ်အီၣ်ဃ့တၢ်အီၣ်ဃး လၢနကဘၣ်မူဝဲဒၣ်တုၤလၢ 72 နၣ်ရံၣ်အတီၢ်ပူၤန့ၣ်လီၤ. အန့ၣ်တခါလၢပတဲန့ၢ်မးလၢကမျၢၢ်ဖိနီၤ အိၣ်ဝဲဒၣ်ဒီးလံာ်မ့ၢ်နီၤ အိၣ်ဝဲဒၣ်ဒီးလံာ်န့ၣ် တဲဝဲဒၣ်အိၣ် 18,000 ကဘျံးဧါနီၤ 80 page ဖဲဖဲန့ၣ် something 18,000 ကဘျံးလၢကဘၣ်မၤထွဲဝဲဒၣ်န့ၣ်လီၤ. ဘၣ်ယၤယတဲ ဒီး power bank ဘၣ်ယၤတၢ်န့ၣ် အိၣ်ဒံးဒံးဒံး ဒီးကလံၤဒၢတဲဝဲဒၣ် ဘၣ်မနုၤဃိလဲၣ်ခဲကအုန့ၣ် တၢ်လၢကလံၤဒၢမျိုးန့ၣ် အဝဲနတလိၣ် internet ဘၣ်မ့ၢ်နီၤ တၢ်လၢကလံၤဒၢမျိုးန့ၣ် ခဲခဲဝဲပခံးန့ၣ် ပတသူဘၣ်နၤ ပတူၢ်ထဲ phone ပကွၢ် internet ပကွၢ် YouTube ပှၤတကနၣ်ဃုာ်ကလံၤဒၢလၢၤဘၣ်. ဘၣ်ဆၣ်န့ၣ် မုၢ်တနံၤလၢအဝဲဒၣ်ဟီၣ်ခိၣ်သ့ၣ်တဖၣ်န့ၣ်န့ၣ် တၢ်သ့ၣ်တဖၣ်လၢပဝဲနုာ်လီၤ မ့ၢ်တန့ၢ်လၢၤဘၣ်န့ၣ် ပကဘၣ်သူဝဲဒၣ်ကလံၤဒၢလၢ ပမ့ၢ်အဲၣ်ဒိးကနၣ်ဝဲဒၣ်တၢ်ကစီၣ်လၢပှၤမ့ၢ်ကၠီၤညါဝဲဒၣ်န့ၣ်လီၤ. အဃိန့ၣ် လဲၤပှ့ၤပာ်ဝဲဒၣ်ကလံၤဒၢဖိကဲ လၢမ့ၢ်အဲၣ်ဒိးသ့ၣ်ညါဝဲခဲအံၤ မၤသးကဲလဲၣ်တုၤလီၤန့ၣ် ခဲကအုန့ၣ် ပှၤကဘၣ်ကနၣ်ဝဲဒၣ်လၢကလံၤဒၢလီၤ. ကလံၤဒၢဖိကဲတရၢန့ၣ် အိးထီၣ် FM ဟါ မ့ၢ်ဒၣ် AM ဟါ အုတကျးမ့ၢ်နီၤ တဲဝဲဒၣ်ကဲကဲန့ၣ် ဒီးခဲခဲအံၤလၢ Europe ဟီဒ်န့ၣ် တဲဝဲဒၣ် စဲသ့ၣ်တဖၣ်န့ၣ် အဝဲသ့ၣ်စးထီၣ် စတီးဃာ်ဝဲဒၣ် စတီးလီၤဝဲဒၣ်တၢ်ဖိတၢ်လံၤလၢ market သ့ၣ်တဖၣ်န့ၣ် အါထီၣ်ဒ်သိးလၢအသ့ၣ်ညါဝဲဒၣ်လၢ ပှၤထံဖိကီၢ်ဖိကိးဂၤဒဲး ထၢၣ်တဂၤတဖျၢၣ်တဂၤတဖျၢၣ်န့ၣ် ကဘၣ်ကတီၤဒုး ယဆိကမိၣ်သးဒုး ပှၤကဆါဘၣ်တၢ်ဖးရး မ့ၢ်ဆၢကတီၢ်ခဲခဲဒုး ပှၤအိၣ်ဒီးစဲတဖီတရၢန့ၣ် market ဖျံးတၢ်လီၢ်ကျါန့ၣ်ဒုး ကဆါဘၣ်တၢ်ဃးဃ့မ့ၢ်နီၤ. ဘၣ်မနုၤဃိလဲၣ် ထံဖိကီၢ်ဖိကအိၣ်လၢအကကွဲၢ်ဖးကကွဲၢ်န့ၣ်ဒုး အယၤသံမ့ၢ်နီၤ ထၢၣ်ဂၤဖျၢၣ်ဖျၢၣ်ဘၣ်ကတီၤဃာ်ဝဲဒၣ်န့ၣ်လီၤ. စးထီၣ်တီၤလံ တၢ်ဝဲအံၤလၢခီဖျိသးလၢတၢ်အိၣ်သးအဆံးန့ၣ်တဂ့ၤဘၣ်န့ၣ်လီၤ. ဒီးအါန့ၢ်န့ၣ်န့ၣ် အဝဲ တမူတကိးသ့ၣ် ဒီး မ့ၢ်ဘၣ်ဃးဝဲဒၣ်လၢပှၤ ပကတဲတမံၤလၢ တမ့ၢ်လၢကမျၢၢ်ဖိယိယိလၢၤဘၣ် ဒ်သိးလၢပှၤဘၣ်မူဘၣ်ဒါ ပဒိၣ်ပှၤမၤတၢ်ဖိမ့ၢ်ဂ့ၤ, ဒီးအဝဲဒၣ် စးထီၣ်ဝဲသးလၢ doctor မ့ၢ်ဂ့ၤ, ပလံၤမ့ၢ်ဂ့ၤ, ဒီးမနုၤလဲၣ် ပှၤမၤပံာ်မ့ၣ်အူ firefighter မဲတရၢန့ၣ်မ့ၢ်ဂ့ၤ, ကသံၣ်သရၣ် ပှၤကိးဂၤဒဲးမ့ၢ်နီၤ, ဒီးသ့ၣ်တဖၣ်န့ၣ်န့ၣ် အဝဲသ့ၣ်တၢ်ကဘၣ်မၤလိအီၤ, တၢ်ကဘၣ် train လိအီၤလၢအစှၤကတၢၢ် basis လၢတၢ်စုတၢ်ကဝဲၤန့ၣ် အဝဲသ့ၣ်ကဘၣ်နၢ်ပၢၢ်ဝဲဒၣ်လၢကဒီသဒၢသးမ့ၢ် ကလဲၣ်ဘၣ်မနုၤလဲၣ် တၢ်မ့ၢ်ကဲသးဆံးန့ၣ်ပူၤပူၤန့ၣ် အဝဲ စံးတၢ်ဒိန့ၣ်ဒီး တဂၤတဂၤလၢကဒီသဒၢလီၤသးသ့အဂီၢ်မ့ၢ်နီၤ, ပမၤပာ်ဝဲဒၣ်ပထၢၣ်ဖိလၢပကမူအဂီၢ်လံ, ဘၣ်ဆၣ်န့ၣ်လၢနီၢ်ကစၢ်တၢ်ဒီသဒၢသးအဂီၢ်န့ၣ်န့ၣ် အဝဲသ့ၣ်ကြၢး mandate ဝဲဒၣ်ပှၤကမျၢၢ်ဖိ ကိးဂၤဒဲးအပတီၢ်ဖုၣ်ပတီၢ်ထီန့ၣ် ကြၢးအိၣ်ကတဲာ်ကတီၤသးန့ၣ်လီၤ. အဝဲအံၤလၢတၢ်အိၣ်သးအဆံးန့ၣ်တဂ့ၤအဖီခိၣ်န့ၣ် ကဘၣ်မၤဝဲဒၣ်ပှၤကီၢ်ကိးဘ့ၣ်ဒဲးန့ၣ် အၢၣ်လီၤဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်လၢ Europe န့ၣ် ကဘၣ်မၤထွဲဝဲဒၣ်လၢနီၢ်ကစၢ်တၢ်ဒီသဒၢလီၤသး နီၢ်ကစၢ်ကဘၣ်အိၣ်မူဝဲဒၣ်သ့အဂီၢ်လၢ 72 နၣ်ရံၣ်အတီၢ်ပူၤန့ၣ်လီၤ. တဲဝဲဒၣ်ကန့ၣ်မ့ၢ်နီၤ, နဟံးပာ်အါအါဒီး မ့ၢ်ပှၤကညီဒ်န့ၣ် မ့ၢ်နၢ်ဟူတၢ်က့ဒ် လဲၤပှ့ၤဟုသးတထံၣ်န့ၣ် တဲထီၣ်န့ၣ် နဘူၣ်ပှဲၤဒၢးခါဖျၢၣ် အဝဲန့ၣ်န့ၣ် ပှၤတဲကတၢၢ်ထၢၣ်ဖိ မ့မ့ၢ်ကီၤလၤဝါန့ၣ် ပှၤတဲကတီၤထၢၣ်ဖိတဖျၢၣ်န့ၣ် မၤထၢၣ်ဖိဖျၢၣ်, မ့ၢ်ပှၤကညီန့ၣ် ပှၤမ့ၢ်တဲထၢၣ်ဖိဖျၢၣ်ဒီး အဝဲကမၤဝဲထံၣ်န့ၣ် မ့ၢ်ဟုသးဟီ မ့ၢ်ထံဆူကပှဲၤဒၢးခါပှဲၤဖျၢၣ်လၢပတသ့ၣ်ညါဘၣ်. ဘၣ်မနုၤဒီး တၢ်ဆၢကတီၢ်မ့ၢ်ကဲထီၣ်သးကဲန့ၣ်ဘျီဒ်န့ၣ် အဝဲဒၣ် နခးထီၣ်တၢ်ချၢဃံပှၤတအဲၣ်ဘၣ်, မ့ၢ်ဟဲကဲထီၣ်သးလၢတၢ်ဒုးမ့ၢ်ဂ့ၤ တၢ်ဆါမ့ၢ်ဂ့ၤ ကလံၤမုၢ်မ့ၢ်ဂ့ၤ ထံဒိၣ်မ့ၢ်ဂ့ၤန့ၣ် နကဟးထီၣ်တၢ်ချၢဃံတန့ၢ်ဘၣ်အဃိန့ၣ် တၢ်ခဲလၢာ်နကဘၣ်တီၤပာ်ဟံၣ်ဖိန့ၣ်လီၤ. အဝဲန့ၣ်လၢပဘၣ်ပာ်သူၣ်ပာ်သးစ့ၢ်ကီးဝဲဒၣ်လၢ ဒ်သိးပတဲန့ၣ် လၢညါန့ၣ်ဒီးဟီၣ်ခိၣ်တၢ်ဒုးခံဘျီအိၣ်လီၢ်ခံဒီး ပှၤမံမီၤအီၣ်ဝံၣ်ကိးဂၤ ပှၤတဆိကမိၣ်လၢတၢ်စ့တမၤသးဘၣ် EU နာ်က့ဒီး မၤကစၢ်စံးဘှဲယဲဒ်ကျိၤဒ်ကျါ NATO နာ်က့ဒီး တ့ထီၣ်ဝဲဒၣ် NATO တဖုန့ၣ်ဒီး အတၢ်ဖံးတၢ်မၤတအိၣ် ဒီးတုၤဝဲဒၣ်လၢခဲခဲမုၢ်မဆါတနံၤညါအံၤဒီး Russia ဒုးဖုသံနီၣ်ထီၣ်ပှၤကညီဝံၤဒီး ခဲခဲအဝဲဒၣ် Donald Trump ဒုးဖုသံနီၣ်ထီၣ်ကဒီးဝဲဒၣ် Euro နီၤ နၤမံဂဲၤဆၢထၢၣ် ယၤမံဂဲၤဆၢထၢၣ်န့ၣ် ကဘၣ်မၤတၢ်ဒီဒူၣ်ဒီထၢဒီး ခဲခဲအံၤန့ၣ် ကိးမုၢ်နံၤဒဲးန့ၣ် Euro သ့ၣ်တဖၣ်န့ၣ်န့ၣ် အိၣ်ဖိမ့ၢ်တအိၣ်ဖိကီၢ်တဘ့ၣ် အိၣ်ဖိကီၢ်တဘ့ၣ် အိၣ်ဖိကိးမုၢ်နံၤ တဲသကိးတဲသကိး တၢ်သ့ၣ်တဖၣ်န့ၣ်လၢဆူမဲာ်ညါကဘၣ်ဒီသဒၢဝဲဒၣ် Ukraine ကန့ၣ်လီၤ. အဝဲဒၣ်အံၤ ယကဟဲဖျါထီၣ်ဒီးခံကၠီအူတဂၤလဲၤလိာ်ခီဒီး ယကက့ၤတဲလၢယတဲတဝံၤဒံးဘၣ်. အဃိသတးန့ၣ်ဒီး Euro တဲဝဲဒၣ်ဒ်လဲၣ်နီၤ, တၢ်ဒီသဒၢဝဲဒၣ် Ukraine န့ၣ် မ့ၢ်တဝဲဒၣ်တၢ်ဒီသဒၢဝဲဒၣ်နီၣ်ဂံၢ်တၢ democracy နီၣ်ဂံၢ်ခံမ့ၢ်ဝဲဒၣ်သိၣ်မှံၤ ဒီးအဝဲဒၣ်မ့ၢ်က့ၤကွၢ်က့ၤလၢ အဝဲဒၣ် အဝဲဟီၣ်ခိၣ်ဂီၤန့ၣ် အဝဲပကတဲလဲၣ် Ukraine အိၣ်ဝဲဒၣ်လၢ Euro မုၢ်ထီၣ် ဒ်သိးယတဲထီဘိလီၤနီၤ, ယတဲထီဘိဒီးယဘၣ်တဲလီၤ ဘၣ်မနုၤလဲၣ် တၢ်ကစီၣ်အိၣ်တၢ်ခါအံၤလီၤ. Euro အဝဲဒၣ် Ukraine န့ၣ် ကဲဝဲဒၣ်တရံးမ့ၢ်ဒိးဝဲဒၣ်လၢ Euro ထံကီၢ်လၢတၢ်လီၢ်ခံသ့ၣ်တဖၣ်န့ၣ်အဂီၢ်, အဃိန့ၣ်န့ၣ် နမ့ၢ်တ support Ukraine ဘၣ်န့ၣ် Ukraine အတရံးမ့ၢ်ဒိးမ့ၢ်ဖျိလီၤန့ၣ် နၤနာ်က့န့ၣ် နအိၣ်ဝဲဒၣ်လၢပကတဲလဲၣ် တၢ်ဘၣ်ယိၣ်အပူၤစ့ၢ်ကီး, ဒီး Russia န့ၣ် တိၢ်ဝဲဒၣ်လၢကဒုးဝဲဒၣ်လၢ Euro ကဒုးဝဲဒၣ် NATO ခဲခဲအံၤန့ၣ် ဂဲၤဂဲၤဝဲဒၣ်ဒီးအမဲရကၤန့ၣ် NATO ဒီးအမဲရကၤန့ၣ် အ့ၣ်လိာ်အသးလံ, EU ဒီးအဝဲဒၣ်အမဲရကၤန့ၣ် အ့ၣ်လိာ်အသးလံ, မၤဒီးဆူမဲာ်ညါကဲ မ့ၢ်တကွၢ်လီၤမဲာ်ဘၣ်န့ၣ် ကဲတၢ်ခွဲးတၢ်ယာ်လၢ အဝဲဒၣ် Russia အဂီၢ်လီၤ. ကဒုးဝဲဒၣ်န့ၣ် တၢ် Russia နာ်က့အပျံၤလီၤအမဲရကၤလီၤ Euro န့ၣ် အတပျံၤဝဲဘၣ်. အဂ့ၢ်တဆူၣ်ဘၣ်မ့ၢ်နီၤ, ဘၣ်ဆၣ်န့ၣ်ခဲခဲန့ၣ် Euro ဒ်သိးပတဲန့ၣ် အဝဲစးထီၣ်မၤဆူၣ်ထီၣ်ဂံၢ်ဘါ မၤအါထီၣ်က့ မၤအါထီၣ်သုးကတဲာ်ကတီၤသးအဖီခိၣ်န့ၣ်ဒီး ဟံးဝဲဒၣ်တၢ်ဆၢကတီၢ်လၢသၢနံၣ် ကဘၣ်မၤဝဲဒၣ် တုၤလၢအဝဲသ့ၣ်န့ၣ် ဆၢထၢၣ်ဝဲဒၣ်လၢနီၢ်ကစၢ်သ့ လၢတဘၣ်ဆၢသုးအီၣ်ဝဲဒၣ်အမဲရကၤလၢၤဘၣ်, ဘၣ်မနုၤဃိလၢအမဲရကၤန့ၣ် တမ့ၢ်ကနၣ်ဃုာ်အီၤလၢၤဘၣ် အသ့ၣ်ညါဝဲ, ဒီးခီဖျိသးလၢထံရူၢ်ကီၢ်သဲးတၢ်ဟူးတၢ်ဂဲၤ အဃိန့ၣ်ဒီး တၢ်ပှ့ၤတၢ်ဆါဝဲတၢ်တစုတၢ်ကဝဲၤဒီး နအီၣ်လိာ်သးတဘူၣ်လၢၤဘၣ်, ပၢတံၢ်လၢတၢ် share ဟံၣ်နီၤဟံၣ်ခီလိာ်သး intelligence တၢ်ကစီၣ်သ့ၣ်တဖၣ်ဒီး နအီၣ်လိာ်သးတဘူၣ်လၢၤဘၣ်. အဃိသတးန့ၣ်ဒီး ဒ်လဲၣ်ဒ်လဲၣ် အဝဲသ့ၣ်န့ၣ် ကဘၣ်ဆၢထၢၣ်ဝဲဒၣ် အဝဲအံၤလၢမုၢ်ဂၤခိၣ်သၣ်ဃံဆူၣ်ဝါနီၤ Ursula von der Leyen တဂၤအံၤန့ၣ် အကဲဝဲဒၣ် EU chairman နီၤ, EU အခိၣ်တဂၤအံၤန့ၣ် ဟ့ၣ်ပလီၢ်ဝဲဒၣ်ဒီးစးထီၣ်ဝဲဒၣ်လံ. ဒီးအါန့ၢ်အါန့ၢ်တနံၤညါစ့ၢ်ကီး နကထံၣ်ဝဲဒၣ်လၢ Zelenskyy လဲၤအိၣ်ဖှိၣ်ထံၣ်လီၤစ့ၢ်ကီးအသးဒီး အဝဲန့ၣ် ဖီၣ်ဟုလီၤအသးဒီး Macron မ့ၢ်နီၤ. ဖီၣ်ဟုလီၤသးဒီး Macron တနံၤညါအံၤန့ၣ် France ဟ့ၣ်လီၤကဒီးဝဲဒၣ်တၢ်မၤစၢၤဆူ Ukraine န့ၣ် dollar အကကွဲၢ် 2000 ဘျဲၣ် လၢတၢ်မၤစၢၤဆူ Ukraine အဂီၢ်န့ၣ်လီၤ. ဆၢထၢၣ်ဝဲဒၣ်တဲာ်တဲာ်ထံၣ်လိာ်သးဘျဲၣ်န့ၣ် အဲကလံးကီၢ်ခိၣ် အိၣ်ဖှိၣ်အိၣ်တံၤတဲဝဲဒၣ်တၢ်ရဲၣ်တၢ်ကျဲၤလၢအကျါတခါန့ၣ် ပၣ်ဃုာ်ဒီးတၢ်မနုၤလဲၣ်. ပကတဲလိာ်သးတစဲးဖိ ဘၣ်ထွဲဝဲဒၣ်ဒီး ပဘၣ်က့ၤတဲကဒီး ceasefire အဂ့ၢ်န့ၣ်လီၤ. တကဲထီၣ်ဒံးဘၣ် တမူတကိးသ့ၣ် တကဲထီၣ်ဒံးဘၣ်ဒီး ဘၣ်ဃးလၢ အဝဲသ့ၣ်ကပတုာ်တၢ်ခးဝဲဒၣ်ဖဲပီၣ်လဲၣ်သူဒီး ပတုာ်ခးဝဲဒၣ်သိလီၢ် အဝဲဒၣ် energy တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် ဒ်သိးပတဲန့ၣ် Ukraine တတဲအါဘၣ် Ukraine အၢၣ်လီၤလံ ခဲကဲန့ၣ် ပှၤအိၣ်ခိးက့ၤဝဲဒၣ်လၢ Russia လီၤ. အမဲရကၤမ့ၢ်တဲဝဲဒ်အံၤနီၤ ခဲကဲန့ၣ် လိၣ်က့ၤအိၣ်ခိးက့ၤဝဲဒၣ်လၢ Russia အခံဃၢလၢကမၤဒုးအိၣ်ထီၣ်တၢ်သ့ၣ်တဖၣ်န့ၣ်လီၤ. ဒီးဘၣ်မနုၤအဃိလဲၣ် Russia တဲဝဲဒၣ် နကဘၣ်အိးထီၣ်န့ၢ်က့ၤဝဲဒၣ်ယၤ sanction အကျဲ ဒီးဘၣ်သ့ၣ်တဖၣ်န့ၣ် နအိးထီၣ်ပီၣ်လဲၣ်သူ နတအိးထီၣ်န့ၢ်ယၤ အဝဲဒၣ်စံးဘှီယ့ကျဲ နတအိးထီၣ်န့ၢ်ယၤဘၣ် ယမၤအီၣ်စံးဘှီယ့ဘၣ်ဝဲလဲၣ် မ့ၢ်ဧါ. အဃိန့ၣ် ယအဲၣ်ဝဲလဲၣ်. အဃိန့ၣ် အဝဲဒီထီၣ်သးဖဲန့ၣ် တၢ်ဂ့ၢ်တခါန့ၣ်ဒီး ဆီၣ်သနံးဝဲဒၣ်အမဲရကၤ. အဃိန့ၣ်ဒီး တၢ် sanction ဝဲဒၣ် တၢ် sanction ဝဲဒၣ် ဖဲလၢတၢ်ဒုးကဲထီၣ် Russia Ukraine တၢ် sanction တၢ် ban ဝဲဒၣ် Russia န့ၣ် တမ့ၢ်ထဲအမဲရကၤတဂၤဘၣ်. သိၣ်မှံၤ ပမ့ၢ်တဲဆၢကတီၢ်ဖဲန့ၣ် သိၣ်မှံၤအမဲရကၤ EU အမဲရကၤ NATO သ့ၣ်တဖၣ်န့ၣ် ဆီၣ်သနံးဒီး sanction သကိးဝဲဒၣ် Russia မၤဘၣ်ဒိဝဲဒၣ် Russia စံးဘှီယ့အကျဲပံာ်တံၢ်ဃာ်အသး အဃိသတးန့ၣ် ခဲခဲအံၤန့ၣ် အမဲရကၤန့ၣ် အသးအိၣ်ဝဲဒၣ်လၢကမၤစၢၤ ကက့ၤအိးထီၣ်န့ၢ်က့ၤဝဲဒၣ် ဘၣ်မနုၤအဃိလဲၣ် အဲၣ်ဒိးဝဲဒၣ်လၢ အကဘၣ်မၤ အတၢ်လၢ အတၢ်မၤနၢၤလၢကဘၣ်မၤဝဲဒၣ်န့ၣ် ကဘၣ်မၤဝံၤတၢ်ဒုးမ့ၢ်ယါလၢအအၢၣ်လီၤတံၢ်ဃာ်ဝဲဒၣ် Donald Trump န့ၣ် အန့ၣ် ကျဲဖဲလဲၣ်တဘိလဲၣ်လၢကဘၣ်မၤန့ၣ် အဝဲဂုာ်ကျဲးစၢးဝဲဒၣ်. အဃိသတးဒီး အဝဲကဘၣ်လဲၤတဲတၢ်ဒီး Euro စ့ၢ်ကီး ကဘၣ်လဲၤတဲတၢ်ဒီး UN စ့ၢ်ကီး ဘၣ်မနုၤအဃိလဲၣ် တၢ်ကပာ်ပနီၣ်ဝဲဒၣ်ကီၢ်သ့ၣ်တဖၣ်န့ၣ်န့ၣ် လၢ Russia ဃ့ဝဲဒၣ်န့ၣ် အကတၢၢ်န့ၣ် UN ဟီၣ်ခိၣ်တီတဖျၢၣ်ပှၤကဘၣ် vote ဝဲဒၣ်လၢကီၢ်တဘ့ၣ်ကဲထီၣ် Russia တၢ်လီၤ မ့ၢ်ဧါ. အဃိဒီး ကဘၣ်လဲၤဆီၣ်သနံးဒီး ကမ့ၢ်ကဆီၣ်သနံးဝဲ ပိၢ်စၢ်ကလဲၣ် ကလဲၤဒိဝဲခိၣ်ဧါဒီး ကလဲၤ negotiate ကလဲၤဒိဝဲခိၣ်ဒီး ပတသ့ၣ်ညါဘၣ်မ့ၢ်နီၤ. ဒီးခဲခဲန့ၣ် လၢတၢ်ကအိးထီၣ်က့ၤဝဲဒၣ် sanction ဘၣ်ဃးလၢ SWIFT လၢအကဲဝဲဒၣ် bank ခါန့ၣ်မ့ၢ်နီၤ လၢအဝဲဒၣ်တၢ်ပံးဃာ်ဝဲဒၣ် Russia န့ၣ်န့ၣ် အမဲရကၤကဘၣ်လဲၤတဲတၢ်ဒီး EU ဒီးဖဲဖဲန့ၣ် Marco Rubio လၢပတဲဝဲဒၣ် မတၤလဲၣ် Secretary of State မၤဂၤန့ၣ်မ့ၢ်နီၤ အဝဲပှၤကျဲၤဒၣ်လၢထံကီၢ်ဂၤတဂၤန့ၣ် မုၢ်ကအုန့ၣ် အဝဲတဲလီၤစ့ၢ်ကီးဝဲဒၣ်လၢမ့ၢ် ခဲခဲန့ၣ် ဘၣ်ဂုာ်ကျဲးစၢးဒီးဟူးဂဲၤဝဲဒၣ်လၢကတိၤသကိးတၢ်ဒီး EU ဘၣ်မနုၤအဃိလဲၣ် ထဲအဝဲတဂၤ sanction ထုးဝဲတသ့ဘၣ်နီၤ ဘၣ်မနုၤအဃိလဲၣ် အဝဲန့ၣ် လဲၤဝဲဒၣ်လၢ group လဲၤဝဲဒၣ်လၢ team လဲၤဝဲဒၣ်ဒီး partner ဒီဖုဒီဖုလၢအဝဲသ့ၣ် sanction သကိးဝဲဒၣ် Russia လၢတဘျီခါန့ၣ် ခဲခဲန့ၣ် အမ့ၢ်သးထုးဝဲနာ်က့န့ၣ် ကဘၣ်မ့ၢ်ပှၤအါဂၤဘၣ်သးမး ထုးဝံၤသ့လီၤ ထဲအမဲရကၤအဲၣ်ဒိးထုးဝဲတဂၤတသ့ဘၣ်မ့ၢ်နီၤ. အဃိန့ၣ် အဝဲသ့ၣ်ခီန့ၣ် ခဲခဲန့ၣ် အိၣ်က့ၤဝဲဒၣ်လၢအမဲရကၤစုပူၤ လၢကဘၣ်လဲၤကတိၤတၢ်ဒီး EU သ့ၣ်တဖၣ်န့ၣ် မ့ၢ်ကထုးအထုးန့ၢ်ယၤတန့ၢ်ယၤန့ၣ်လီၤ. ဒီးဟူးဂဲၤဝဲဒၣ်အဖၢမုၢ်ခဲန့ၣ်လီၤ. ဒီးလၢတၢ်ကစီၣ်ဟဲဝဲဒၣ်ဒံးအဖီခိၣ်န့ၣ် EU သ့ၣ်ညါဝဲဒၣ်လံ EU အိၣ်ကတီၤသးလံ ဒီးဒ်သိးပတဲန့ၣ် အဝဲလၢ လါမၤရှး 27 သီန့ၣ် အဝဲသ့ၣ်တၢ်အိၣ်ဖှိၣ် ဖဲဖဲန့ၣ်လၢ France န့ၣ် ဒီးဖဲဖဲန့ၣ် ပတဲသးမ့ၢ်နီၤ အဝဲ Zelenskyy လဲၤထီၣ်တၢ်အိၣ်ဖှိၣ်က့ ဒီး EU member ထံကီၢ်ခိၣ်နၢ်ဟဲဝဲဒၣ်တဘျုးဘ့ၣ်ညါ ဟဲဒုးတဟဲခဲလၢာ်ဘၣ်. ဘၣ်မနုၤတနီၤနီၤဒီး တစ့ၢ်မ့ၢ်စ့ၢ်တၢ်အိၣ်သးသ့ၣ်တဖၣ်ဘၣ် တနီၤနီၤဒီးမၤဝဲ ပကတဲတ့ၢ်မးလၢအကဲဝဲဒၣ် super power ဒ်သိးလၢ France အဲကလံး Germany တၢ်ဒိၣ်န့ၣ် ဟးဆှဲးတပူၤဘၣ် တၢ်အိၣ်ဖှိၣ်ဖဲလဲၣ်တဘျီလၢအဝဲသ့ၣ်ကဘၣ်ပၣ်ဃုာ်လီၤမ့ၢ်နီၤ. ဒီးလၢတၢ်ဂ့ၢ်ကဲန့ၣ်အဖီခိၣ်န့ၣ်ဒီး EU သ့ၣ်ညါဆိပာ်စၢၤဝဲဒၣ်လံ ဒ်လဲၣ်ဒ်လဲၣ်န့ၣ် ပှၤလၢအဆၢထၢၣ်ကတိၤတၢ်ရှဲရှဲဒီးပျီပျီဘူၣ်န့ၣ် ကဲဝဲဒၣ် France ကီၢ်ခိၣ် Macron န့ၣ်လီၤ. အဝဲ Marco Rubio ကတိၤဝဲဒၣ်ဘၣ်ဃးလၢ ကဒံဝဲဒၣ်ဒီးတၢ်ထုးဝဲဒၣ် sanction လၢ Russia မ့ၢ်နီၤ. အဃိသတးန့ၣ်ဒီး အဝဲ Macron တဲဝဲဒၣ်လၢ အမဲရကၤကမၤဒ်လဲၣ်တသ့ၣ်ညါဘၣ်. ဘၣ်မနုၤလၢတၢ်အမဲရကၤပဲကွံာ် အမဲရကၤမၤမနုၤမတၤ တကိးန့ၣ် တကိးဃုာ်ဒီးအဝဲသ့ၣ်ဘၣ်မ့ၢ်နီၤ. တဲဒၣ်မတၤ တသ့ၣ်ညါတၢ်နီတမံၤမံၤ လၢတဲဒၣ်ဝဲ အိၣ်ဒီး လၢတဲဒၣ်မနုၤဟဲက့ၤတဲ EU, EU ဒုးတဲဝဲဒၣ် အမဲရကၤကမၤတၢ်မနုၤလဲၣ်တသ့ၣ်ညါဘၣ်, ကမၤဝဲဒ်လဲၣ် ပတသ့ၣ်ညါဘၣ်. မ့မ့ၢ်ပဝဲဒၣ်လၢ EU ဒီး Ukraine ဒီး EU တရၢအံၤဒုန့ၣ် ပတထုးဝဲဒၣ် sanction ဘၣ်. တၢ်ထုးဝဲဒၣ် sanction န့ၣ် တမ့ၢ်ဝဲဒၣ်ကျဲလၢအဂ့ၤဘၣ်. တၢ်ထုးဝဲဒၣ် sanction န့ၣ် နမ့ၢ်မၤန့ၣ် အကဲဝဲဒၣ်နလဲၤဟ့ၣ်ဝဲဒၣ် Russia ခိၣ်ဖးလီၤ. အဒ်သိးလၢနလဲၤဟ့ၣ်ဝဲဒၣ် Russia အတၢ်လၤတၢ်ကပီၤ အဃိနီၢ်နီၢ်ကျဲ အစ့ကန့ၢ်န့ၣ် အဝဲကဒုးဒၣ်လဲာ်လိၤလီၤ. အဝဲကဒုးဝဲဒၣ် Russia ဒီးတဲဝဲထီဘိလီၤ သးကဘၣ်ဒုးဒၣ်နံၣ်ပှဲၤဆံပှဲၤဆံန့ၣ် သးဒုးလီၤ. သးဒုးသ့လီၤ. ဘၣ်မနုၤအဃိလဲၣ် အဝဲ အဘၣ်သးဒုးတၢ် အဝဲန့ၣ်ပှ့ၤတၢ်ဆၢကတီၢ်သုးတၢ် အသ့ၣ်ညါဝဲ အ play ဝဲဒၣ်တၢ်ဒုးတၢ်ယၤ အ play ဝဲဒၣ် ထံရူၢ်ကီၢ်သဲးန့ၣ် စမးဘၣ် နက့ၤကွၢ်က့ၤဝဲဒၣ်လၢတၢ်ကစီၣ်ဖီခိၣ်တနံၤနံၤပာ်ဖျါန့ၣ်နီၤ. တၢ်ခဲလၢာ်ခဲဆ့န့ၣ် Russia အီၣ်ဒီးလံတကွဲး, တၢ်ခဲလၢာ်ခဲဆ့န့ၣ် Russia အီၣ်ဒီးလံတကွဲး, အဝဲလၢပှၤဂဲၤဝဲဒၣ်ထံရူၢ်ကီၢ်သဲးလၢ table ခိၣ်န့ၣ်ကွၢ်မ့ၢ်နီၤ, အဃိန့ၣ်န့ၣ် အဝဲဒၣ်အမဲရကၤပှၤမၤလီၤခိၣ်ဟဲက့ၤကၠူကူကၠူကူကၠူကူလဲၤဒီးလံ, ဘၣ်လဲၤတဲ မ့ၢ်တဲမ့ၢ်တဲကယီယီဘၣ် မ့ၢ်လဲၤတဲန့ၣ် လဲၤဒိလီၤဝဲဒၣ်ပှၤခိၣ်န့ၣ် ကျီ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 , ပှၤမ့ၢ်တကနၣ်တၢ်ဘၣ်ဒီးကိၢ်လိာ်ထီၣ်အုးကဲန့ၣ်မး, ဒီးအဝဲ ခဲကဲအဒုန့ၣ် France တဲဝဲဒၣ်လံ မ့ၢ်ဘၣ်တၢ် sanction လီၤဝဲ မ့ၢ်သ့န့ၣ် ပကဘၣ် sanction အါထီၣ်ဒံး, ဘၣ်မနုၤအဃိလဲၣ် ဖဲလီၤ မနၤကအုလီၤန့ၣ် တဲဝဲဒၣ်ကပတုာ်တၢ်ခး မနုၤတခးဝဲဒၣ် ထံဖိကီၢ်ဖိအိၣ်တၢ်လီၢ်တၢ်ကျဲဘၣ် သနာ်က့ဖဲမဟါကအုတနံၤန့ၣ်လီၤန့ၣ် တဲဝဲဒၣ်လၢ Ukraine အမုၢ်ထီၣ်ကလံၤစိး အဝဲဒၣ်ဝ့ၢ်သၢဖျၢၣ်လၢကိးဝဲဒၣ် Dnipro, Kharkiv ဒီး Sumy, Russia ခးဃီၤဝဲဒၣ်မျိာ်ခးဃီၤဝဲဒၣ်တၢ်န့ၣ်နီၤ, ဘၣ်ဝဲဒၣ်လၢပှၤဖိသၣ်ဂဲၤလိာ်ကွဲလၢ playground မ့ၢ်နီၤ ပှၤ football ground playground ကန့ၣ်မ့ၢ်, သနာ်က့ကျိဖးဒိၣ်ဟဲလီၤတၢ်အံၤဘျီဒီး အဝဲ ဖိသၣ်တရၢစံၣ်ဒီး ဖိသၣ်တရၢစံၣ် စံၣ်နာ်က့ အတမ့ၢ်လၢအစံၣ်ဒ်သိးလၢ အစံၣ်နာ်က့ တမ့ၢ်ဒ်သိးလၢအစံၣ်လၢကျိဘၣ်အီၤဒုးတမ့ၢ်ဘၣ်မ့ၢ်နီၤ, သနာ်က့တၢ်ကျိဖးဒိၣ်ဒီတဖျၢၣ်ညါလီၤတဲာ်လီၤဒီး လီၤတဲာ်ဝဲဒၣ်ဖိသၣ်ဂ့ၤကပီၤပာ်ဖဲန့ၣ်ဒုးဒီး သီၣ်ကဖးဒိၣ်မ့ၢ်နီၤ, ဖိသၣ်န့ၣ် စံၣ်တမှံစံၣ်ဒီးကျိ ရ့ကွံာ်ပာ်ကွံာ်ဘၣ်ဒိဘၣ်ထံးအိၣ်မ့ၢ်နီၤ, အဝဲန့ၣ်န့ၣ်လၢတၢ်မၤအသးအဃိသတးန့ၣ် တၢ်အိၣ်သးဒ်အံၤန့ၣ်န့ၣ် ဖျါဝဲဒၣ်လၢပှၤတဂၤမ့ၢ်အဲၣ်ဒိးမၤကီး ceasefire က့ဧါ ဒီးအအဲၣ်ဒိးမၤဝဲဒၣ်လၢပီၣ်လဲၣ်သူခါန့ၣ် ခီဖျိသးလၢအထံၣ်ဘၣ်ဝဲဒၣ်တၢ်ဟဲနုာ်ကျဲကအိၣ်အဃိန့ၣ် အဝဲမၢဝဲဒၣ်ပအိးထီၣ်န့ၢ်အီၤ sanction ဒီးအိးထီၣ်န့ၢ်က့ၤအီၤဘါသ့ၣ်တဖၣ်န့ၣ်လီၤတၢ်လီၤနီၤ, အဒိးတၢ်သ့ၣ်တဖၣ်န့ၣ် မ့ၢ်တအိၣ်လၢအဂီၢ်နီတမံၤ ဘၣ်သ့ၣ်သ့ၣ်န့ၣ် န Russia န့ၣ်တကမၤဃုာ်ဝဲဘၣ်, အဃိန့ၣ် စှၤကတၢၢ်န့ၣ် အဝဲခးဝဲဒၣ်မျိာ်ဒီး drone သ့ၣ်တဖၣ်န့ၣ် အါယၤစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် Ukraine တဲဝဲဒၣ်လၢ sanction သ့ၣ်တဖၣ်န့ၣ်ဒုး တလိၣ်ထုးကွံာ်ဘၣ်, နမ့ၢ်ထုးကွံာ်ဒ်သိးနလဲၤဟ့ၣ်ဝဲဒၣ် Russia ခိၣ်ဖးလီၤ, မ့ၢ်သုဆိကမိၣ်ကလဲၣ်ဒ်တသ့ၣ်ညါဘၣ်. ဒီး Zelenskyy တဲစ့ၢ်ကီးဝဲဒၣ်က့န့ၣ်ဒီး ပှၤအါဂၤန့ၣ် ဘၣ်သးဝဲဒၣ်တမံၤဃီက့န့ၣ်, အဃိသတးန့ၣ်ဒီး အဝဲဒၣ် Ukraine အကီၢ်ခိၣ် ခီပညီဒုးဖုသံနီၣ်နီၣ်ဝဲဒၣ်ကီၢ်အမဲရကၤန့ၣ်လၢ မ်သုတ လဲၤဝဲဒၣ်ဒ်သိးတၢ်ဆိကမိၣ်ဒ်သိးလၢ Russia တၢ်ဆိကမိၣ်အါအါတဂ့ၤနီၤ, ဘၣ်မနုၤအဃိလဲၣ် တဲဝဲဒၣ်နာ်ဝဲဒၣ်လၢအမဲရကၤန့ၣ် မ့ၢ်ဝဲဒၣ် ထံကီၢ် မ့ၢ်ဝဲဒၣ်ကီၢ်တဘ့ၣ်နီၤ လၢအအိၣ်ဝဲဒၣ်ဒီးတၢ်စိတၢ်ကမီၤပှဲၤတုာ်လီၤနီၤ, အဃိန့ၣ်န့ၣ် အမ့ၢ်အဲၣ်ဒိး pressure ဝဲဒၣ် Russia န့ၣ် အ pressure ဝဲဒၣ်န့ၣ်လီၤ. အမ့ၢ်အဲၣ်ဒိးမၤဝဲဒၣ်တဲာ်တဲာ်ဖျုးဖျုးဆူ Russia န့ၣ် အမၤဝဲဒၣ်သ့လီၤ. အတအဲၣ်ဒိးမၤဝဲဒၣ်ကဲန့ၣ်ဘၣ်မ့ၢ်နီၤ, အမ့ၢ်ဒၣ်ဟီဘၣ်မနုၤအဃိလဲၣ်တၢ် အဝဲဒၣ် ကီၢ်အမဲရကၤဒီး ကီၢ်အမဲရကၤကီၢ်ခိၣ် Donald Trump ဒီးပတဲန့ၣ်မးနီၤ နီၣ်ဂံၢ်တၢလၢဟီၣ်ခိၣ်ချၢဒီဖျၢၣ်ဒီး ပှၤလၢအဒိၣ်န့ၣ်တအိၣ်လၢၤဘၣ်, မ့ၢ်တဲလၢဟီၣ်ခိၣ်ချၢခဲခဲအံၤလၢကီၢ်လၢအဒိၣ်ကတၢၢ်န့ၣ်ဒိၣ်န့ၢ်အမဲရကၤတအိၣ်လၢၤဘၣ်, တၢ်စိတၢ်ကမီၤန့ၣ်ပှဲၤတုၤလီၤ. အဃိန့ၣ် အမ့ၢ်အဲၣ်ဒိးဒုၣ်ဒါန့ၣ် အမ့ၢ်အဲၣ်ဒိးယီၢ်တံၢ်ဝဲန့ၣ် အယီၢ်ဝဲန့ၣ်လီၤ. ဒီးထဲအဝဲတဂၤန့ၣ် အယီၢ်ဝဲန့ၣ် ဒီးအဝဲမ့ၢ်ပာ်ဖှိၣ်သးဒီးအသိၣ်မှံၤသ့ၣ်တဖၣ်န့ၣ် ယီၢ်ဝဲန့ၣ် ဒ်သိးလၢအပူၤကွံာ်တၢ်မၤအသး ပမ့ၢ်က့ၤကွၢ်ကဘီမးလၢတချုးလၢတၢ်ဆီတလဲဝဲဒၣ် Donald Trump အဝဲဒၣ်ထီၣ်ဝဲဒၣ်ဒီး ပတဲတ့ၢ်မးလၢအိၣ်ဝဲဒၣ်ဆီၣ်လီၤအသးလၢဒုၣ်ဒါဖီလာ်ဝဲအံၤ လၢပမ့ၢ်က့ၤကွၢ်လၢအပူၤကွံာ်ပူၤကွံာ်အီၤဒ်န့ၣ် အဝဲ ဖီၣ်လိာ်စုဒီးသိၣ်မှံၤလဲၤတကိးမၤတကိးန့ၣ် Russia အတၢ်နာ်မ့ၢ်နီၤ, ခဲခဲ Russia အတၢ်တနာ်လၢအဂီၢ်ဘၣ်. ခဲခဲန့ၣ် Russia အိၣ်ကိးလၢယလီၢ်ကီၢ်တၢ်ဝဲ ယလီၢ်ကီၢ်တၢ်ဝဲ မၤန့ၢ်ယၤက့ မၤန့ၢ်ယၤက့ ယကဟ့ၣ်နၤက့အံၤ အကဲထံရူၢ်ကီၢ်သဲးသ့ၣ်တဖၣ်န့ၣ် တပတ strong ဒိၣ်ဒိၣ်လၢၤဘၣ် တမူတကိးသ့ၣ် ခဲခဲအံၤလၢအဝဲ ထံရူၢ်ကီၢ်သဲးတၢ်ဟူးတၢ်ဂဲၤလၢ democracy ဒီး communist အဝဲတိၢ်လိာ်သးခဲခဲမ့ၢ်နီၤ. အဃိသတးန့ၣ်ဒီး Zelenskyy တဲဝဲဒၣ်လၢဒုးဖုသ့ၣ်နီၣ်ထီၣ်ဝဲဒၣ်ကီၢ်အမဲရကၤန့ၣ်လၢ နအိၣ်ဒီးတၢ်စိတၢ်ကမီၤလၢပှဲၤ, နအိၣ်ဒီးတၢ်စိကမီၤပှဲၤတုၤလီၤ. နမ့ၢ်အဲၣ်ဒိးယီၢ်တံၢ်ဝဲဒၣ်ဒုၣ်ဒါန့ၣ် ယီၢ်တံၢ်န့ၣ်လီၤ. နမ့ၢ်အဲၣ်ဒိး pressure န့ၣ် နမ့ၢ်အဲၣ်ဒိးမ့ၢ် နမၤသ့လီၤ. မ့ၢ်တအဲၣ်ဒိးဘၣ်ဒီး မ့ၢ်အဲၣ်ဒိးအဟိန့ၣ်ကျဲအီၤဒီး အမၤဝဲသ့စ့ၢ်ကီးလီၤ. ဒီးဒ်သိးလၢအမၤတ့ၢ်ဝဲအသိး ခဲခဲအံၤမ့ၢ်နီၤ လၢအံၤလိၤလိၤဘၣ်လိၤလိၤ. ဘၣ်ဆၣ်သနာ်က့ ဒ်သိးပတဲန့ၣ် Donald Trump န့ၣ် စးထီၣ်မၤလိန့ၢ်ဝဲဒၣ် Putin အဂ့ၢ်န့ၣ် အါထီၣ်အါထီၣ်လံ. ဘၣ်မနုၤဃိလဲၣ် အခီၣ်ထံးခါန့ၣ် ပာ်ကမၣ်ဒၣ်လၢ Ukraine လီၤ. Ukraine န့ၣ် တအဲၣ်ဒိးမၤတၢ်ပတုာ်တၢ်ခးခဲခဲမၤသးစ့ၢ်လီၤ. ပှၤလၢအတွံၢ်လီၤအခံဒီး အခံကဲဘူးဝဲဒၣ်လၢတၢ်ဒုးန့ၣ် အိၣ်ဝဲဒၣ်လၢ Russia တခီဘၣ်န့ၣ်လီၤ. ဒီးကဘၣ်န့ၣ်ပှဲၤသီလဲၣ်ဒီး ပတသ့ၣ်ညါဘၣ်. ခဲခဲအံၤလီၤလီၤဆဲးဒီး အ update သးဒီးတုၤဝဲဒၣ်ဖဲဖဲန့ၣ် လၢတဒူၣ်အီၤဒီးအိၣ်ဖှိၣ်ဖီၣ်လီၤစု မၤစၢၤနီၤ လဲၤတကိး လဲၤတဲာ်ကတီၤသး လၢခဲခဲအံၤဒီး အဝဲဒၣ်အမဲရကၤဒီး အ team member တရၢန့ၣ် တဝ့ၢ်တဝီၤကျဲတၢ်ဘၢၣ်စၢၤ တၢ်မနုၤတၢ်မတၤတကဲအီၤနီတလိၣ်ဒံးဘၣ်. ဘၣ်ဆၣ်သနာ်က့ဒီး အမဲရကၤဒုဒီး အဲၣ်ဒိးကၠီၤညါလီၤဝဲဒၣ်တကဲလၢၤဘၣ်လံ Donald Trump န့ၣ် လၢတၢ်မၤနၢၤကဲထီၣ်တခါလံ ကလဲၤခူၣ်လၢခူၣ်လ့လီၤ ကလဲၤပၢဝဲဒၣ် Zaporizhzhia nuclear power plant လီၤ. ဘၣ်ဆၣ်ခဲခဲန့ၣ် ကွၢ်ကၠိကွၢ်မ့ၢ်အဘူးထီၣ်ကဲ ယကွၢ်လီၤဂာ်ဘၣ်ယၤ မ့ၢ်20%ဒီး ကဟီၣ်ဟိထီၣ်သးမး ဆိကမိၣ်သးဒီး80%ဒီးအိၣ်ထီၣ်ဒံး လၢအဝဲဒၣ်ကကဲထီၣ်အဂီၢ်မ့ၢ်နီၤ. ဘၣ်မနုၤဃိလဲၣ် တၢ်ထုးဝဲဒၣ် sanction န့ၣ် ထဲအမဲရကၤတသ့ဘၣ် Europe မ့ၢ်တတူၢ်လိာ်ဘၣ် ဒီး Europe ဒီးတဲဝဲဒၣ်တတဲလံ တထုးဘၣ် မ့ၢ်သ့န့ၣ် ကဘၣ်မၤအါထီၣ်ဒံး အဃိသတးန့ၣ် မ့ၢ်တၢ်အိၣ်သးမၤသးကဲလဲၣ် ပတသ့ၣ်ညါလၢၤဘၣ်မ့ၢ်နီၤ. အဝဲန့ၣ်လၢတၢ်ကစီၣ် update သးဒီးတဲဘၣ်န့ၢ်ပှၤ အသီတနံၤလဲၤဝဲဒၣ်တုၤဝဲဒၣ်ဖဲဖဲန့ၣ်န့ၣ်လီၤ. အဃိဒီးကွၢ်ဒီးခဲမုၢ်ဆ့ၣ်ကလဲၤအါထီၣ်ဒီးပှဲၤခါလဲၣ်မ့ၢ်နီၤ. အန့ၣ်တခါ ဝဲန့ၣ် ပကလဲၤဝဲဒၣ်ဆူမဲာ်ညါတခါလၢယကတဲဝဲဒၣ် Marco Rubio ယကတဲဝဲဒၣ် ယကလဲၤဝဲဒၣ်လၢ Kim Jong Un နီၤ ယဘၣ်တဲဝဲဒၣ် Kim Jong Un တစဲးဖိ ဒီး Kim Jong Un တဂၤအံၤ အလီၤမၢ်လၢတၢ်ကစီၣ်ပူၤတဘျီလံ အဝဲနာ်က့န့ၣ် အဒ်သိး Donald Trump လီၤ အဝဲလီၤမၢ်လၢတၢ်ကစီၣ်ပူၤတန့ၢ်ဘၣ် အကဘၣ်မံၤ အကဘၣ်ပာ်လၢပှၤကျါမးမးလီၤ မံၤသးန့ၣ် အဝဲကဘၣ်ဟဲဖျါထီၣ်မးမးလီၤ ဖျါန့ၣ်ကဘၣ်အိၣ်လၢတၢ်မဲာ်ညါလီၤ အဝဲအံၤတခါနီၤ အဝဲအံၤန့ၣ်ထံၣ်ဝဲဒၣ် drone တဘ့ၣ်ဖးဒိၣ်ကံနီၤ ဘူးကန့ၢ်သးညါကဘီယူၤညါ တမူတကိးသ့ၣ် အအံၤ drone လီၤ ဒီး North Korea CNN တၢ်ကစီၣ်ပာ်ဖျါဝဲဒၣ်လၢ တၢ်တအိၣ်နီတဘျီကဲ တၢ်ကဲ အဝဲအိၣ်ဝဲဒၣ်ခဲခဲန့ၣ် အသးခုဒိၣ်မး ဒီးမ့ၢ်ဝဲဒၣ်တၢ်မၤနၢၤလၢအဝဲသ့ၣ်အဂီၢ် ဒီးမ့ၢ်ဝဲဒၣ်တၢ်ရ့ဒိၣ် မ့ၢ်ဝဲဒၣ်တၢ်ရ့ဒိၣ်ကတၢၢ် ဒီးမ့ၢ်ဝဲဒၣ်တၢ်လၢအပတီၢ်ထီကတၢၢ်လၢ ခဲလၢာ်ခဲဆ့လၢတၢ်စုတၢ်ဝဲၤအကျါလၢအတ့ထီၣ်ဝဲဒၣ် ဘၣ်မနုၤအဃိလဲၣ် ခဲခဲတၢ်ဆှၢလီၤလဲၤထီၣ်ထီၣ် ပှၤသူ AI မ့ၢ်ဧါ ပှၤသူ AI ဒီးလၢလီၢ်ခံကတၢၢ်န့ၣ် finally North Korea ဒိးန့ၢ်ဘၣ်ဝဲဒၣ်အ drone လၢအသူဝဲဒၣ် AI န့ၣ်လီၤ. ပမ့ၢ်တဲလၢ drone AI လီၤဒီး အိၣ်တၢ်လီၢ်ခံဒီး control ဒီးဘံၣ် ဒီးတဘ့ၣ်ဘ့ၣ်တပြဲဒၣ် တမ့ၢ် drone အဝဲဒၣ် ဆံးဆံးဖိတရၢန့ၣ်ဘၣ်. သနာ်က့ဒီးအတၢ်အိၣ်တဘျုးမံၤညါတဲဝဲဒၣ် အကိးဝဲဒၣ်လၢ drone kamikaze နီၤ drone kamikaze န့ၣ် drone လၢကွံာ်သံလိာ်သး အဒ်သိးလၢ drone Shahed ဒ်သိးလၢ Iran တ့ဝဲတကျးန့ၣ်မ့ၢ်နီၤ ယဝူထီၣ်လီၤဒီးကွံာ်တ့လီၤ ဟဲက့ၤလၢၤဘၣ်ပှၤဒိၣ်န့ၣ် လဲၤကွံာ်သံလိာ်သးဖဲန့ၣ်လီၤမ့ၢ်နီၤ ဒီးတ့ထီၣ်ဝဲဒၣ်န့ၣ် အတၢ်န့ၢ်ဝဲဒၣ်ဒီဒူၣ်ဒီထၢ ဒီးသးခုဒိၣ်မး လဲၤလီၤကွၢ်ဝဲဒၣ်လၢကစၢ်နီၤ လဲၤလီၤကွၢ်ထီၣ်ဝဲလၢကစၢ် ဖီၣ်ဘၣ်ဝဲလၢကစၢ် ဒီးတူၢ်ဘၣ်ဝဲဒၣ်လၢကစၢ်မ့ၢ်နီၤ အဝဲခးကွၢ်ဝဲဒၣ်ထံၣ်အံၤ စူးလီၤဝဲဒၣ် ခးကွၢ်ဝဲဒၣ်လၢကါထဲးန့ၣ် စူးလီၤဝဲဒၣ်န့ၣ် တၢ်ကဲထီၣ်မၤသးဒ်လဲၣ် အတၢ်န့ၢ်မ့ၢ်ဒီးဒၣ်အံၤ သးခုဝဲဒၣ်ဖဲန့ၣ် အဝဲမ့ၢ်တၢ်မၤနၢၤဒိၣ်ကတၢၢ်လၢ အဝဲသ့ၣ်အဂီၢ် ဒီးဆူမဲာ်ညါန့ၣ် ကတ့အါထီၣ်ဝဲဒၣ် ဒီးလၢမ့ၢ်ဘၣ်ဒုးတၢ်သ့ၣ်တဖၣ်န့ၣ် ကသူဝဲဒၣ် န့ၣ်တၢ်ဂီၤတခါအဲၣ်ဒိးတဲဝဲဒၣ် အဝဲသ့ၣ် test ကွၢ်ဝဲဒၣ် drone ခးလီၤတၢ်မ့ၢ်နီၤ အဃိန့ၣ် drone တဘ့ၣ်န့ၣ် ခးလီၤဝဲဒၣ် သုးကါယ့တခိၣ်န့ၣ် ကဲထီၣ်ဒီတခိၣ်လီၤ. အဃိန့ၣ်ဒီး မ့ၢ်တဲန့ၣ် တမ့ၢ်ကဲဝဲဒၣ်အဘ့တခီ အခိၣ်တဖျၢၣ်ဘၣ်မ့ၢ် ခီမ့ၢ်ကဲဝဲဒၣ်ဒီတခိၣ်ဃိဒီး စံးတၢ်န့ၣ် အ drone တခါန့ၣ်ဒုဒီး အတၢ်ကနးလီၤမ့ၢ်နီၤ တၢ်မၤလၢအပျးဝဲဟီဒု မ့ၢ်အကါနီၤ မ့ၢ်ကါနီၢ်ကီၢ် မ့ၢ်ကါဖးဒု ပတသ့ၣ်ညါဘၣ်မ့ၢ်နီၤ အဝဲဒၣ်ပျးလီၤဝဲဒၣ်ကဲန့ၣ်မ့ၢ် လၢပှၤကထံၣ်ဘၣ်ဝဲဒၣ် အ့ ခဲခဲ ယအိၣ်ဝဲဒၣ်ဒီး AI drone လံ ဒီးယတၢ်အိၣ်ဒီဒူၣ်ဒီး ယကတ့ထီၣ်ဆူမဲာ်ညါဒီဒူၣ်ဒီထၢဒံး အဝဲန့ၣ်န့ၣ် သမူသကိးဝဲလဲၤဒုၣ်ဒါသ့ၣ်နီၤ ပှၤလၢအကဲဝဲဒၣ်ဒုၣ်ဒါန့ၣ် ကွၢ်ဖဲဆူမဲာ်ညါန့ၣ် ယကသူဝဲဒၣ်သ့ၣ်တဖၣ်အံၤလၢ အဝဲမ့ၢ်ဘၣ်ဒုးတၢ်ဒီးဒုၣ်ဒါသုသ့ၣ်တဖၣ်န့ၣ်လီၤ. အဲၣ်ဒိးတဲဝဲဒၣ်ကဲကဲန့ၣ် ဒီးအတၢ်တအိၣ်ဘူးနီတဘျီဘၣ်ဒီးသးခုစ့ၢ်ကီး ဒီးအိၣ်ဒံးဒီးအကဘီတၢၢ်ကဘီယူၤဟးဆှၣ်တၢ်န့ၣ် လဲၤလီၤကွၢ် ဘၣ်မနုၤဃိလၢတၢ်ခံကၠီအူန့ၣ် အတၢ်မၤအိၣ်တၢ်တရၢန့ၣ်လီၤ. အတၢ်ဆိကမိၣ်န့ၣ် ကဘၣ်တ့ထီၣ်မနုၤ ကဘၣ်တ့တ့ထီၣ် တ့ဝဲမ့ၢ်ကဲထီၣ်န့ၣ် ကဘၣ်လဲၤလီၤကွၢ် လဲၤလီၤကွၢ်ဒီးကဘၣ်ခးကွၢ် ဝဲန့ၣ်ကဘၣ်ဆ့ၣ်နီၤကွၢ်ဝဲအမနုၤမတၤမ့ၢ်နီၤ. အဃိန့ၣ် အဝဲတၢ်မ့ၢ်ကဲထီၣ်တခါ အဝဲပျးတခါ တၢ်မ့ၢ်ကဲထီၣ်တခါပျးတခါ ဒီးပမ့ၢ်က့ၤကွၢ်က့ၤခဲခဲအံၤန့ၣ် အဝဲဒၣ် North Korea န့ၣ် ပကတဲလၢအတၢ် jump အချ့စ့ၢ်ကီးမ့ၢ်နီၤ, အတၢ်ချ့မးဒီးခဲကဲ အဝဲလဲၤပီဝဲဒၣ်ဒီး Russia န့ၣ်ဧါ, ဒ်သိးပတဲန့ၣ် တၢ်ကစီၣ်တဲဝဲန့ၢ်ပှၤလၢ Russia ဟ့ၣ်နီၤဟ့ၣ်ခီအီၤတၢ်ကူၣ်ဘၣ်ကူၣ်သ့ဘၣ်ဃးလၢ technology တမ့ၢ်လၢတၢ်ကဟ့ၣ်အီၤခဲလၢာ်ဘၣ် ဒီးပှၤကဟ့ၣ်အီၤတပံၢ်ဖိဒီး အဝဲသ့ၣ်ကက့ၤမၤဝဲဒီး အဝဲသ့ၣ်န့ၣ်က့ဒီး အကစၢ်တၢ်ကူၣ်ဘၣ်ကူၣ်သ့အိၣ်ပာ်စၢၤက့ၤ, အဃိန့ၣ် အဝဲကက့ၤပာ်ဖှိၣ်ဝဲကမၤဒီးကတ့ထီၣ်ဝဲဒၣ်တၢ်ကန့ၢ်ထီၣ်ဝဲဒၣ် ကွ့ၢ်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 န့ၣ်လီၤ. ဒီးအါန့ၢ်အန့ၣ်န့ၣ် တနံၤညါအံၤ တၢ်ကစီၣ်စ့ၢ်ကီးဝဲ တၢ်ကစီၣ်တဲစ့ၢ်ကီးဝဲဒၣ်လၢ Kim Jong Un ဆှၢအါထီၣ်ကဒီးဝဲဒၣ်အသုးန့ၣ် သၢကထိဆူ Russia အိၣ်န့ၣ်လီၤ. မဟါကအုဆှၢဝဲဒၣ်တကလးခံကထိနီၤ, အတၢ်ဘၣ်ဒိခံကထိ ဘၣ်ဒိတသံန့ၣ် ခံကထိသၢကထိ ဒီးအဝဲတရၢန့ၣ်လဲၤဖဲလဲၣ်သ့ၣ်ညါဘၣ်. သနာ်က့ခဲခဲန့ၣ် ဝဲဒၣ်ဆှၢအါထီၣ်ဒီးဝဲဒၣ်သၢကထိ တကးဒံးဘၣ်ဒီးဆှၢဝဲဒၣ်ဒီး ကျိမ့ၢ်နီၤ ကျိချံလၢအလိၣ် မျိာ်လၢအလိၣ်သ့ၣ်တဖၣ်န့ၣ် တဘျုးကယၤညါတဲဝဲဒၣ်, ဒီးယကနၣ်ကနၣ်ဒီး ယကမ့ၢ်သး တၢ်ကမၤဝံၤတၢ်ဒုး တၢ်ကမၤ ceasefire ဒီး ဃိးဆှၢထီၣ်ဒီးသုးအိၣ်ဒီးတဒူၣ်ဒီး မ့ၢ်အတၢ်ပညိၣ်က့မတၤဒ်လဲၣ်. အဃိန့ၣ်ဒီး ကွၢ်လဲၤကွၢ်က့ၤဒီး ဒ်သိး Zelenskyy တဲဝဲန့ၣ် မ့ၢ် Russia န့ၣ် အသးပာ်လၢအကမၤဝံၤအီၤတၢ်ဒုးတပာ်ဘၣ်, တဲပှၤတနာ်ဘၣ်အဃိသတးဒီး အဃိန့ၣ် ကမၤဝဲဒီးအတၢ်တကဲထီၣ်ဘၣ်ဒီး လၢလီၢ်ခံအံၤဒီး ပှၤခိးဆှၢအါထီၣ်န့ၢ်ပှၤဒီး တၢ်စုတၢ်ဝဲၤဒုးသုးန့ၣ် အတၢ်တိာ်ကဘၣ်အိၣ်ဒံး သမူသကိးသ့ၣ်မ့ၢ်နီၤ ကအိၣ်ကဲလဲၣ်ဟီဒ်ပတသ့ၣ်ညါဘၣ်. ဘၣ်သ့ၣ်သ့ၣ်မ့ၢ်ကမၤလိာ်ကွဲဒီး ceasefire သီသဲက့ဧါ ဒီးမ့ၢ်ကဟဲက့ၤဒုးဧါ ပတသ့ၣ်ညါဘၣ်မ့ၢ်နီၤ. Ceasefire သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ဒ်ဖီခိၣ်န့ၣ်လီၤ. တၢ်ဘျုးတၢ်ဖှိၣ်မ့ၢ်တအိၣ်လၢအဂီၢ် လီၤကီတၢ်သ့ၣ်တဖၣ်မ့ၢ်တန့ၢ်ဘၣ်န့ၣ် အတကဲထီၣ်ဘၣ်န့ၣ်လီၤတံၢ်လံ သမူသကိးသ့ၣ် အတကဲထီၣ်ဘၣ်န့ၣ်လီၤတံၢ်လံ. အဃိန့ၣ်ဒီး လၢတၢ်လီၢ်ခံအံၤဒီး sponsor ဟဲပာ်စၢၤအါထီၣ်ကဒီးမ့ၢ်နီၤ အဝဲန့ၣ်န့ၣ် တၢ်ထီတလဲလၢ North Korea ဒီး Russia ယဟ့ၣ်နၤတၢ်ဝဲအံၤ နဘၣ်ဟ့ၣ်ယၤတၢ်ဝဲ ယဟ့ၣ်နၤတၢ်ခိၣ်ဘိသ့ နဘၣ်ဆှၢန့ၢ်ယၤသုး မနုၤမတၤမ့ၢ်နီၤ သ့ၣ်တဖၣ်န့ၣ်လီၤ. ဒီးယကလဲၤတဲဝဲဒၣ်လၢတၢ်ဂ့ၢ်အကတၢၢ်တခါ ယတဲပှဲၤမံးနံးလံ 27 မံးနံးလံ ယကမၤချ့ထီၣ်တက့ၢ် တၢ်တခါအံၤန့ၣ် ပဘၣ်တဲန့ၢ်လိာ်သးတမူတကိး ပတတဲဘၣ်ဒုတသ့ဘၣ် အတဝံၤဒံးဘၣ်မ့ၢ်နီၤ. တၢ်ဂ့ၢ်တခါအံၤတဝံၤဒံးဘၣ် ဘၣ်ဃးလၢမဟါကအု group chat အတၢ်ဂ့ၢ်တခါန့ၣ်န့ၣ် တဂၤတထံၣ်တဂၤတထံၣ် အတၢ်တဝံၤဒံးဘၣ်မ့ၢ်နီၤ. ဒီးဖဲယကဒုးကနၣ်ဝဲဒၣ် Donald Trump တဲဒၣ်စဲးဖိ Donald Trump တဲဒၣ်တခါအံၤန့ၣ် အဝဲတဲဝဲဒၣ်တချုးဒံးဝဲဒၣ်လၢ အဝဲဒၣ် Jeffrey Goldberg အဝဲပာ်ဖျါဝဲဒၣ် အပာ်ဖျါအါထီၣ်ဝဲဒၣ် group chat သ့ၣ်တဖၣ် information အါထီၣ်ဘၣ်မ့ၢ်နီၤ. အဃိန့ၣ် Trump တဲတၢ်မနုၤလဲၣ် ဖဲယကဒုးကနၣ်ဝဲဒၣ်သုနီၤ. Hit them very, very hard. There was no classified information, as I understand it. They used a app, you want to call it an app, that a lot of people use, a lot of people in government use, a lot of people in the media use. Do you think that Mike Waltz made a mistake and does he need to apologize? No, I don't think he should apologize. I think he's doing his best. It's equipment and technology that's not perfect, and probably he won't be using it again. But the mainstream media continues to be focused on a Okay, ယကတဲဆိဝဲလၢ Donald Trump တဲဝဲဒၣ်ဘၣ်ဃးလၢ group chat တၢ်ဂ့ၢ်မ့ၢ်နီၤ, ဘၣ်မနုၤဃိလၢအဝဲကဲကီၢ်ခိၣ်ဒီး အပျဲၢ်ဖိတရၢန့ၣ် မၤတၢ်မနုၤမတၤဒီး တၢ်သံကွၢ်ကအိၣ်ထီၣ်လီၤ. ဒီးအဝဲဒၣ်ကဘၣ်စံးဆၢတၢ်စံးဆၢလီၤ. ဘၣ်မနုၤဃိလၢအပျဲၢ်ဖိတရၢန့ၣ် တၢ်သမံသမိးန့ၣ် ဂ့ၢ်လိာ်ဘၣ်ဃးလၢ တတူၢ်လိာ်ဝဲဘၣ်မ့ၢ်နီၤ, တဲဝဲဒၣ်လၢ group chat သ့ၣ်တဖၣ်န့ၣ် ပှၤမၤတၢ်ကစီၣ်ဖိဂၤန့ၣ် တၢ်လၢ Jeffrey Goldberg ဂၤန့ၣ် အမၤတၢ်ကစီၣ်လၢ The Atlantic န့ၣ် ဖးယံာ်လံဒီးအဝဲန့ၣ် ပကတဲယလဲၣ် အဝဲကဲစ့ၢ်ကီးဝဲဒၣ်လၢပှၤမၤတၢ်ကစီၣ်ဖိလၢအမံၤဒိၣ်သၣ်ဒိၣ် အအိၣ်ဝဲဒၣ်လၢ top မ့ၢ်နီၤ, မ့မ့ၢ်ပှၤကၠိဖိန့ၣ် ပှၤတဲပှၤကၠိဖိလၢအအိၣ်ဝဲဒၣ်လၢ top လၢအဖျဲးကတၢၢ်ယဲန့ၣ်မ့ၢ်နီၤ, ပှၤကၠိဖိလၢအဂ့ၤယဲန့ၣ်. အဃိသတးန့ၣ်ဒီး အဝဲနာ်က့န့ၣ်ဒီး ခီဖျိသးလၢထံၣ်ဝဲဒၣ် Trump administration အပှၤမၤတၢ်ဖိတရၢအံၤန့ၣ် ပကတဲလဲၣ် အတတဲတၢ်မ့ၢ်တၢ်တီဘၣ်နီၤ, ပမ့ၢ်တဲလၢလံၣ်အီၣ်တၢ်ဒီး အကဆူၣ်တလၢ အတကတိၤတၢ်မ့ၢ်တၢ်တီဘၣ် group chat န့ၣ် အဝဲသ့ၣ်ဖျဲဝဲဒၣ်ဝါ မုၢ်နံၤမုၢ်သီ တၢ်စုတၢ်ကဝဲၤ, ဘၣ်မနုၤလဲၣ် Pete Hegseth တဲဝဲဒၣ်လၢ ဝါဖျဲတအိၣ်ဘၣ်, ပတတဲဘၣ်ဃးလၢတၢ်ဒုးတၢ်ယၤဂ့ၢ်နီတမံၤဘၣ်, တၢ်လၢအလီၤတိၢ်လီၤဆီတအိၣ်ဘၣ်မ့ၢ်နီၤ, အဲၣ်ဒိးတဲဝဲန့ၣ်အိၣ်လီၤမနုၤမတၤလီၤ. ဒီးဖဲဖဲအံၤတနံၤညါအံၤန့ၣ် အဝဲ ပှၤမၤတၢ်ကစီၣ်ဖိလၢပကိးဝဲဒၣ် Jeffrey Goldberg တဂၤန့ၣ် အဝဲဟဲပာ်ဖျါထီၣ်အါထီၣ်ကဒီးဝဲဒၣ် အတၢ်အိၣ်ဒံးနီတလၢာ်ဒံးဘၣ်, အဝဲဟဲပာ်ဖျါအါထီၣ်ကဒီးဝဲဒၣ်တၢ်အုၣ်ကီၤသးလၢ အိၣ်ဝဲဒၣ်လၢ group chat လၢအဝဲစံးပာ်ဃာ်ဝဲဒၣ်န့ၣ်လီၤ. တၢ်န့ၣ်မ့ၢ်အက cap ပာ်ဃာ် အ screenshot ပာ်ဃာ်မ့ၢ်နီၤ, ခီဖျိသးလၢအဲၣ်ဒိးဒုးသ့ၣ်ညါဝဲဒၣ်လၢ ဟီၣ်ခိၣ်ချၢဒီတဖျၢၣ်န့ၣ် ကသ့ၣ်ညါဘၣ်ဝဲဒၣ်လၢ Trump အပှၤတရၢအံၤ မ့ၢ်အတဲတၢ်မ့ၢ်တၢ်တီ အတတဲတၢ်မ့ၢ်တၢ်တီလီၤ. ဘၣ်မနုၤဃိလၢအဝဲလဲၤဝဲဒၣ်လၢ committee, security committee တၢ်ဒုးသမံသမိးန့ၣ် အ testimony သ့ၣ်တဖၣ်န့ၣ် အတတူၢ်လိာ်ဝဲနီတဂၤနီတခါဘၣ်မ့ၢ်နီၤ. သနာ်က့ ပထံၣ်ဘၣ်ဝဲလၢပှၤလၢအဆီၣ်လီၤသးန့ၣ် အိၣ်ဝဲဒၣ်လၢ Mike Waltz တဂၤလီၤ. တဲဝဲဒၣ်လၢ မ့ၢ်တၢ်လၢလီၤမဲာ်ဆှး ဘၣ်ဆၣ်မ့ၢ်က Trump တဲဝဲဒၣ်မ့ၢ်နီၤ တလိၣ်ဃ့ဝံသးစူၤဘၣ် တလိၣ် apologize ဘၣ်မ့ၢ်နီၤ တမ့ၢ်တၢ်ကမၣ်ဘၣ် ဒီးအဝဲ နာ်က့န့ၣ် တမ့ၢ်လၢအနၢ်ပၢၢ်ဘၣ်ဃးလၢ technology app တၢ်သူဝဲတရၢအံၤဘၣ်မ့ၢ်နီၤ တဲဝဲဒၣ်ကဲန့ၣ် အဃိန့ၣ် အဝဲဒီသဒၢဝဲဒၣ်ပှၤ ဒီးမ့ၢ်နပှၤန့ၣ်နဘၣ်ဒီသဒၢလီၤ. ဒီးအါန့ၢ်အန့ၣ်န့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် ပှၤမၤတၢ်ကစီၣ်ဖိ Jeffrey Goldberg န့ၣ် ဟဲပာ်ဖျါထီၣ်ကဒီးဝဲဒၣ် information အါထီၣ်ကဒီးဝဲဒၣ်လၢခဲကအု ယက share ဝဲဒၣ် screen ဖဲန့ၣ် သုလဲၤကွၢ်မ့ၢ်နီၤ. အဝဲန့ၣ်န့ၣ်လၢ ဘၣ်မနုၤလဲၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ ခီဖျိသးလၢတၢ်အိၣ်သးကဲထီၣ်သးဒ်အံၤန့ၣ် ပှၤတရၢအံၤန့ၣ် Pete Hegseth ဧါ Mike Waltz ဧါ ပှၤတနီၤနီၤန့ၣ် မ့ၢ်ကြၢးဝဲဒၣ်လၢတၢ်ကဘၣ်စံၣ်ညီၣ်အီၤလၢ တၢ်ကဘၣ်ဟးထီၣ်ကွံာ်အီၤလၢ ဟီဟးထီၣ်ကွံာ်လၢလီၢ်လၤဧါ. သနာ်က့ဒီး Trump တဲဝဲဒၣ်ဝံၤလံမ့ၢ်နီၤ အဝဲ ဟီဟးထီၣ်ပှၤညီနီတဂၤဘၣ်. ပှၤတရၢန့ၣ်တၢ်ကမၣ်တအိၣ်ဘၣ်. ဘၣ်မနုၤဃိလဲၣ် စံၣ်ကနၢၤအဲၣ်ပှၤသူကိးဂၤဒဲးလီၤ ပှၤသူသ့ကိးဂၤဒဲးလီၤ တမ့ၢ်တၢ်လၢအကမၣ်ဘၣ်. ဒီးအမ့ၢ်ဝဲ ဒီးအဖျဲဝဲဒၣ်တၢ်ဒုးလဲၤဒုးဝဲဒၣ် Houthi န့ၣ် တမ့ၢ်တၢ်လၢအကမၣ်စ့ၢ်ကီးဘၣ်. အတမ့ၢ်တၢ်လၢအကမၣ်နီတခါဘၣ်နီၢ်ကီၢ်န့ၣ် သနာ်က့ဒီး တၢ်လၢအလီၤကမၣ် တၢ်လၢအကမၣ်တခါန့ၣ်လၢ ခီပညီအတပာ်ဝဲဒၣ်အမဲရကၤ အတၢ်ခူသူၣ်သ့ၣ်တဖၣ်န့ၣ်လၢတၢ်လီၢ်လၢအပူၤဖျဲးဘၣ် ဒီးဟဲဖျိးလီၤဝဲဒၣ်လၢ ကျဲဒ်အံၤအဖီခိၣ်န့ၣ် မ့ၢ်တၢ်လၢအဒုးအိၣ်ထီၣ်ဝဲဒၣ် တၢ်ဘၣ်ယိၣ်ဝဲဒၣ်လၢ ပှၤလၢအဒုးတၢ်လၢတၢ်မဲာ်ညါသ့ၣ်တဖၣ်န့ၣ်အဂီၢ်န့ၣ်လီၤ. ဒီးမ့ၢ်မၤဝဲကဲအံၤ ကဲထီၣ်သးကဲဒုးကျိၤဒုးကျိၤဒီး တမ့ၢ်ထဲပှၤလၢအမၤတၢ်မဲာ်ညါဘၣ်ဒီး အမဲရကၤ နာ်က့န့ၣ် အိၣ်ဝဲဒၣ်လၢတၢ်ဘၣ်ယိၣ်န့ၣ်လီၤ. အဃိန့ၣ် ယဆိကမိၣ်သးလိၣ်ဘၣ်တဲအပနၢ်ပၢၢ်လီၤမ့ၢ်နီၤ. ပကနၣ်ဝဲဒၣ်အံၤ Hillary ဂၤတဲတၢ်မ့ၢ်နီၤ. အတဲတၢ်မနုၤလဲၣ် Sensationalized story from the failing Atlantic magazine that is falling apart by the hour. And there's arguably no one in the media who loves manufacturing and pushing hoaxes more than Jeffrey Goldberg. Goldberg is an anti-Trump hater. He is a registered Democrat. Goldberg's wife is also a registered Democrat and a big Democrat donor who used to work under who? Hillary Clinton. Okay, အဝဲန့ၣ်န့ၣ် ဟီဒုဒီး ယကက့ၤသုးက့ၤတၢ်ဂီၤမူလံ လၢအဘၣ်ထွဲဃာ်ဒီး message အဝဲအံၤ ပှၤလၢဖးကီၤလၤဝါဘၣ်ကျါန့ၣ် ယဆိကမိၣ်သးလၢသုမ့ၢ်လဲၤကွၢ်ဝဲဒၣ်လၢ The Atlantic Magazine န့ၣ် အကအိၣ်မ့ၢ်နီၤ. တၢ်ခါအံၤဒီးအဖျါတရှဲနီတစဲး နာ်က့ဒီး ယဒုးနဲၣ်အီၤဒ်အံၤသိးလၢယမၤန့ၢ်တၢ်ကစီၣ်အသိးဒီး အဲၣ်ဒိး share ပျးဝဲဒၣ်ဒ်သိးလၢ proof အိၣ်ဝဲဒၣ်အသိးမ့ၢ်နီၤ. JD Vance တဲတၢ်မနုၤ, Pete Hegseth တဲတၢ်မနုၤ, အဝဲသ့ၣ်တဲတၢ်မနုၤ တဲမတၤအိၣ်ဖဲခဲလၢာ်လီၤ. တဲတၢ်မနုၤလဲၣ်န့ၣ် ဘၣ်ဃးဝဲဒၣ်ဒီး အဝဲသ့ၣ်ကသူဝဲဒၣ်တၢ်စုတၢ်ကဝဲၤမနုၤလဲၣ်, ကသူကျိချံဖဲလဲၣ်တခါလဲၣ်, ဒီး ပကတဲလဲၣ် အသုးဖဲလဲၣ်တဖုလဲၣ် ကဟးထီၣ်ဒုးဝဲဒၣ်လဲၣ် လၢပှဲၤနၣ်ရံၣ်လဲၣ် ပှဲၤစဲးကးလဲၣ်, ပမ့ၢ်တဲလၢပှၤဖျဲတၢ်ဒုးဒီး အိၣ်ခဲလၢာ်လီၤမ့ၢ်ဧါ, တလိၣ်ဘၣ်ပတဲအါလၢၤဘၣ်မ့ၢ်ဧါ, အဝဲအိၣ်ခဲလၢာ်ခဲဆ့လၢ text message အပူၤန့ၣ်လီၤ. အဃိန့ၣ် တၢ်ဂ့ၤတခါန့ၣ်န့ၣ် တမူတကိးသ့ၣ် ကိးညါအလဲၤဘၣ်ဝဲဒၣ်လၢ အဝဲဒၣ် Jeffrey Goldberg ဒံး လဲၤဘၣ်ဖုးလၢပှၤအဂၤမ့ၢ်နီၤ, မ့ၢ်ဘၣ်ဖုးလၢပှၤလၢအဂၤတဂၤဒီး ယတဲနၤတညီဘၣ် တၢ်ဂ့ၢ်တၢ်ကျိၤဂၤအံၤ နလဲၤဆါအီၣ်န့ၣ် Houthis နီၤ, အမံၤလၢယဲၢ်ဆံးအါလဲၣ်န့ၣ် နစံၣ်ကဒၢပံး ပှၤလိၤနၤတချုးဘၣ်, အဝဲလဲၣ်န့ၣ် Houthi ခးလီၤအမဲရကၤသုး သ့ၣ်ညါဝဲတၢ်လီၢ်တၢ်ကျဲအိၣ်ဖဲန့ၣ်န့ၣ် မၤပှၤတချုးပှၤမၤသ့ၣ်ညါဆိ, မ့ၢ်ဧါ ဒ်သိးပအိၣ်ပဆ့ၣ်နီၤအိၣ်ခိးပှၤကညီတဂၤန့ၣ် နဆ့ၣ်နီၤအိၣ်ခိးပှၤကညီတဂၤ ပှၤတဂၤကဟဲ ပှၤတဂၤ အဝဲပကတဲလဲၣ် ဘၣ်မနုၤ Houthi န့ၣ် အသ့ၣ်ညါလီၤအသးလံမ့ၢ်နီၤ လၢအမဲရကၤန့ၣ် ကခးခးအီၤ တၢ်မ့ၢ်သးကဟဲခးပှဲၤနၣ်ရံၣ်လဲၣ် ကဟဲအပိၢ်စၢ်ကဲလဲၣ် ကဟဲပှဲၤဂၤလဲၣ် ကဟဲဒီးကဘီယူၤမတၤလဲၣ် ကဘီယူၤဖဲလဲၣ်တကလုာ်လဲၣ် မ့ၢ်ကဘီယူၤတကလုာ် ယကဘၣ်အိၣ်ခိးအခိၣ်ကဲလဲၣ် တၢ်ခဲလၢာ်ခဲဆ့န့ၣ် အအိၣ်ဝဲဒၣ်လၢ တၢ်ရဲၣ်တၢ်ကျဲၤအဖီခိၣ်န့ၣ်ဒီး အဒိ ပဆ့ၣ်နီၤအိၣ်ခိးပှၤကညီတဂၤ ပှၤမ့ၢ်တဲပှၤလၢ3 နၣ်ရံၣ် ယကဟဲဒိးကါဝါဝါလီၤဒီး အီ 3 နၣ်ရံၣ်ဒီး ပှၤတဂၤဟဲဒိးကါဝါဒီး နသ့ၣ်ညါဝဲန့ၣ် ပှၤတဂၤတဲ ယကဟဲတနံၤညါလီၤ တနံၤညါပှဲၤနၣ်ရံၣ်တသ့ၣ်ညါမ့ၢ်ဧါ, အဃိန့ၣ် အမဲရကၤတဲ ယကခး Houthi လီၤ ကခးဖဲလဲၣ်တသီ ကခးဖဲလဲၣ်တလါ ခးမုၢ်နၤခးမုၢ်ဆါသ့ၣ်ညါ အဃိန့ၣ် Houthi န့ၣ် အိၣ်ခိးဒၣ်ဒ်သိးဆီဘျီၣ်မဲာ်န့ၣ် အဝဲန့ၣ်န့ၣ်ဒီး ဒ်သိးပတဲန့ၣ် ကိးညါလၢအတၢ်န့ၣ်လဲၤလီၤဘၣ်ဝဲဒၣ်လၢ ပှၤမၤတၢ်ကစီၣ်ဖိအသးဖးဂ့ၤညါတပာ်ဖျါဘၣ် ကွၢ်ဝဲတဘျီလီၤ ဒီးတုၤလၢကွၢ်ဝဲဒၣ် message သ့ၣ်တဖၣ်န့ၣ်လီၤ ကဲထီၣ်လိၣ်ထီၣ်ဝဲဒၣ်အနီၢ်ကီၢ်ဒ်သိးလၢ အမဲရကၤလဲၤခးဝဲဒၣ် Houthi လီၤ အဃိန့ၣ်န့ၣ် အဝဲဒၣ်အမဲရကၤဖျဲဝဲဒၣ်တၢ်ဒုးန့ၣ် ကမၣ်တကမၣ်ဘၣ်, အမဲရကၤသူ signal ကမၣ်တကမၣ်ဘၣ်, ဒီးတၢ်လၢအကမၣ်တခါန့ၣ်ဒီး ခီဖျိသးလၢအဝဲတပာ်ဝဲဒၣ်တၢ်ဘံၣ်တၢ်ဘၢသ့ၣ်တဖၣ်အံၤလၢ တၢ်လီၢ်လၢအပူၤဖျဲးဝဲဒၣ်ဟဲဖျိးထီၣ်ဝဲဒၣ်က့န့ၣ် မ့ၢ်တၢ်လၢအလီၤဘၣ်ယိၣ်န့ၣ်လီၤ. အဃိသတးန့ၣ်ဒီး အပတီၢ်ညါလၢအမဲရကၤညါန့ၣ် ဖျဲတၢ်ဒုးဒ်န့ၣ်မၤက့ အဝါဝါတညီဘၣ်မ့ၢ်နီၤ. အဃိသတးန့ၣ်ဒီး ဒ်လဲၣ်ဒ်လဲၣ်ဒီး Trump ဟီဒုဒီး တဲဝဲဒၣ်လၢတၢ်ကမၣ်ဒ်အံၤဒီး ကဲထီၣ်သးဒုဒီး အနီၢ်ကီၢ်န့ၣ် တလိၣ် apologize ဘၣ်. message သ့ၣ်တဖၣ်န့ၣ် မ့ၢ်ကအၢနကနၣ်ဟူဝဲဒၣ် အဝဲဒၣ် Kelly Ryan ဂၤန့ၣ် တဲဝဲဒၣ်လၢတၢ်ပိာ်မုၣ်ဂၤန့ၣ်မ့ၢ်နီၤ တၢ်လၢ Jeffrey Goldberg န့ၣ် အကိးဝဲဒၣ် anti-hate Trump ဒ်သိးလၢအဝဲသးဟ့ဝဲဒၣ် Donald Trump အဝဲန့ၣ်အိၣ်ဝဲဒၣ်လၢ Democrat ဘၣ်ဒီးအမါန့ၣ် ကဲဝဲစ့ၢ်ကီးဝဲဒၣ် register သးလၢ Democrat ဒီးကဲစ့ၢ်ကီးဝဲဒၣ် Democrat ပှၤမၤထံရူၢ်ကီၢ်သဲး donor အဃိသတးန့ၣ် အဝဲသ့ၣ်န့ၣ်ကဲဝဲဒၣ် anti-hate Trump အဃိန့ၣ် ဒုးအိၣ်ထီၣ်ဝဲဒၣ်တၢ်သ့ၣ်တဖၣ်အံၤဒ်သိးလၢ ခီပညီက discredit ကမၤ က downgrade ဝဲဒၣ် Donald Trump န့ၣ်လီၤ. တဲဝဲဒၣ်ကဲန့ၣ်မ့ၢ်နီၤ. ဒီးယတသ့ၣ်ညါလၢၤစ့ၢ်ကီးဘၣ် မ့ၢ်အကမၣ်ဖဲလဲၣ် ကမၣ်လၢမတၤ မ့ၢ်အနီၢ်ကီၢ်တနီၢ်ကီၢ်ဒီး ယတသ့ၣ်ညါဘၣ်. သနာ်က့ဒီးလၢတၢ်ကစီၣ်ဟီဒုလၢကိၢ်ကိၢ်လၢၤလၢၤခဲခဲအံၤဒီး အတဲဝဲဒၣ်ကကန့ၣ် အဃိန့ၣ် သမူသကိးသ့ၣ် နမ့ၢ်ထံၣ်ဝဲဒၣ်လၢ လံာ်တခါအံၤလၢအပူၤန့ၣ် ပှၤမၤတၢ်ကစီၣ်ဖိန့ၣ် ဟဲပာ်ဖျါထီၣ်ဝဲဒၣ်လၢဘၣ်ဃးလၢအဝဲသ့ၣ်ဖျဲးဝဲဒၣ်တၢ်ဒုး JD Vance တဲဒၣ်မနုၤလဲၣ် Mike Waltz တဲမတၤလဲၣ် Pete Hegseth တဲမတၤလဲၣ် သူတၢ်စိၤနၣ်ရံၣ်နၢ်ဖီ detail သ့ၣ်တဖၣ်န့ၣ် အိၣ်ခဲလၢာ်ခဲဆ့န့ၣ် က့ၤကွၢ်က့ၤမ့ၢ်နီၤ. အဃိသတးန့ၣ်ဒီး မ့ၢ်အကတဲာ်ညဲလီၤသးဒီး အကမၤဝဲကဲလဲၣ်. သနာ်က့ဒီး ဒ်သိးပှၤသံကွၢ်န့ၣ် နပှၤရဲၣ်မ့ၢ် နကဟီၣ်ဃာ်ထီၣ်ဝဲလီၤလီၤ ထိဟးထီၣ်ဘၣ်တဲဝဲဒၣ် Pete Hegseth န့ၣ် တၢ်ကးနၤလီၤဒီး အတၢ်န့ၣ် တၢ်လၢ Pete Hegseth န့ၣ် ကဲထီၣ်ပှၤတဂၤလၢအဖျဲးမးတဲဝဲဒၣ် အမၤတၢ်ထံဆါလီၤတဲဝဲဒၣ် အီ ပှၤမၤတၢ်ထံဆါမ့ၢ်ကဲဟီ သ့ၣ်ညါဘၣ်မ့ၢ်နီၤ. အဝဲန့ၣ်ဟီဒုဒီး သ့ၣ်ညါလၢၤဘၣ် ကွၢ်လၢကဆိကမိၣ်က့ၤအီၤမ့ၢ်နီၤ. အဝဲအံၤလၢအတၢ်ဂ့ၢ်တၢ်ကျိၤန့ၣ် တဝံၤဒံးဘၣ်. ဒီးမ့ၢ်ပှၤကတြၢပှၤကတြး ပှၤကမၤကဲလဲၣ် သ့ၣ်ညါဘၣ် ယကွၢ်အမဲရကၤကီၢ်တဘ့ၣ်န့ၣ်န့ၣ် ထံရူၢ်ကီၢ်သဲးဒုး ဘၣ်ယၤယကနၣ်ဒီးကွၢ်လၢ Europe ထံရူၢ်ကီၢ်သဲး party အဝဲသ့ၣ်ပြၢလီၤသးန့ၣ် အဆူၣ်က့ၤနာ်က့ အကိးညါန့ၣ် ယကွၢ်လၢကွၢ်က့ၤ အနးဘၣ်ညါယၤဖဲ အမဲရကၤကီၢ်တဘ့ၣ်အံၤ လီၤဂာ်က့ၤလၢ party ဒီးအိၣ်ခံဖုနီၤ လၢအဒိၣ်လၢအအိၣ်လီၤတံၢ်ဝဲဒၣ်လၢကီၢ်အမဲရကၤပူၤလၢ ပသ့ၣ်ညါဝဲဒၣ် Democrat ဒီး Republican န့ၣ်ဒီး အဝဲသ့ၣ်တဖၣ်န့ၣ် ခဲခဲအလီၤဂာ်က့ၤလၢ dividing န့ၣ်မ့ၢ်နီၤ, လီၤဂာ်က့ၤလၢအတမ့ၢ်လၢပှၤအိၣ်ကီၢ်တဘ့ၣ်ဃီလၢၤဘၣ်, ဃီဒီးလီၤဂာ်လၢအကွၢ်လီၤမဲာ်တသ့လၢၤနီတစဲး, ဒီး ပကတဲလဲၣ် ထံရူၢ်ကီၢ်သဲးပြၢလီၤသးဒီး opposition party ဒုးအမ့ၢ်မ့ၢ်နီၤ, အဝဲသ့ၣ်တရၢဒီးကဲဝဲဒၣ်လၢ federal မ့ၢ်နီၤ, ဒ်သိးလၢ Trump ပှဲၤလၢတရၢဒုးဒီး ပကတဲတမံၤလၢအိၣ်ဝဲဒၣ်လၢဘျီၣ်ဒိၣ်အပူၤ, သနာ်က့ဒီး ဒ်လဲၣ်ဒ်လဲၣ်ဟီဒုးဒီး ဖျါသးလၢခဲခဲတၢ်အိၣ်သးဖးနးညါလၢ ပကတဲလဲၣ် ထံရူၢ်ကီၢ်သဲးတၢ်ဟူးတၢ်ဂဲၤအတၢ်ပြၢဒီးဆူၣ်ဒုးဆူၣ်ညါလၢအမဲရကၤတဘ့ၣ်အံၤနီၤ, ဆူၣ်ညါတပှၢ်တၢၢ်န့ၣ်လီၤဂာ်လၢ party ခံဖုအသးကဲက့ၤဒုၣ်ဒါ အပိၢ်စၢ်အသးကကဲထီၣ်က့ၤဒ်သိးလၢညါ Russia ဒီးအမဲရကၤဟီဒီး အကွၢ်လီၤအမဲာ်တန့ၢ်နီတစဲးလၢၤ, အတဘၣ်လီၤအသးနီတစဲးလၢၤ, လၢကကဲထီၣ်က့ၤဒုၣ်ကဲထီၣ်က့ၤဒါက အနီၢ်ကီၢ်ဟီဒုးဒီး မၤသကိးတၢ်ဒုးမၤမ့ၢ်နီၤ, အလီၢ်မ့ၢ်အိၣ်လၢဘၣ်ဘှီဒီးဘှီ ပဒိၣ်လၢတဖုမၤတၢ်မ့ၢ်တဘၣ်ဒီးဘှီ, ပဒိၣ်မၤဘၣ်ဘှီမ့ၢ်, ဘၣ်ဆၣ်သနာ်က့န့ၣ် က့ၤကွၢ်ခဲခဲအံၤဒီး လီၤဂာ်ညါလၢ အ divide ညီအသးတဲာ်တဲာ်လီၤမ့ၢ်နီၤ, နမ့ၢ်ကွၢ်ဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်အဖီခိၣ်န့ၣ် ဖျါဝဲဒၣ်ကဲန့ၣ်မ့ၢ်နီၤ, သနာ်က့ဒီးမ့ၢ်အဘၣ်ဖဲလဲၣ်တဖု, မ့ၢ်အ mislead ဖဲလဲၣ်တဖု ယတသ့ၣ်ညါစ့ၢ်ကီးဘၣ်, နာ်က့တၢ်ကစီၣ်ဟီဒုးဒီးပာ်ဖျါန့ၢ်ပှၤဝဲဒၣ်ကဲန့ၣ်, ဒီးပကတဲကဲလဲၣ်, န့ၣ်တဖုတဘၣ်သးဝဲဒၣ်တဲအ့န့ၣ်ဖု လၢတဖုတဘၣ်သးဝဲဒၣ်တဲတဖု, အဝဲဒၣ်ပှၤအိၣ်လၢအမဲရကၤကီၢ်ပူၤဒီး တဲဝဲဒၣ်သးသ့ၣ်ညါအါကတၢၢ်လၢသးအိၣ်လၢအမဲရကၤကီၢ်ပူၤအဃိန့ၣ်ဒီး ယဒုးယတသ့ၣ်ညါဘၣ် နာ်က့တၢ်ကစီၣ်ဒုးတဲဝဲဒၣ်ကဲန့ၣ်မ့ၢ်နီၤ, ဒီး အဝဲ ဒီးနီၢ်ကီၢ်န့ၣ် ပကွၢ်အဝဲဖျါလီၤနီၤ ဒ်သိးလၢခဲခဲအံၤ တၢ်ဖံးတၢ်မၤသကိးဒီးသိၣ်မှံၤသ့ၣ်တဖၣ်န့ၣ်ဒီး ဟးဂီၤလံ, တၢ်နာ်န့ၢ်လိာ်သးဒီးသိၣ်မှံၤဟးဂီၤလံ, ဒီးလဲၤကဖီၣ်လီၤစု ကလဲၤမၤစၢၤက့ၤ Russia ကလဲၤအီၣ်န့ၢ်က့ၤ Russia စုဘှဲယဲၢ်ကျဲ မနုၤမတၤတၢ်တခါန့ၣ် ပဘၣ်လဲၤဆိကမိၣ် ဘၣ်ယၤအဝဲကလိကမၣ်တစဲးဖိ သနာ်က့ဒီးမ့ၢ် Trump ဟီဒုဒီး အဲၣ်ဒိးဟဲကၠီးဝဲဒၣ် ဟီၣ်ခိၣ်ချၢတဖျၢၣ်အံၤန့ၣ် ပကတဲလဲၣ် တၢ်ပၢတၢ်ဆှၢသနူလၢအသီတမျိုးမ့ၢ်နီၤ, အတၢ်န့ၣ်မ့ၢ်အကလဲၤလၢ communist မ့ၢ်အကက့ၤလၢ Nazi ဒ်ယတသ့ၣ်ညါဘၣ်, သနာ်က့အတၢ်ဒုးကဲဒုးကဲလၢအသီတမျိုးဒုးသပှၢ်ကတၢၢ်လံ, ဒီးတၢ်ခဲလၢာ်ခဲဆ့န့ၣ်နီၤ အဝဲအိးထီၣ်ဝဲဒၣ် ပကတဲလဲၣ် အအဲၣ်ဒိးကဲဒိၣ်မ့ၢ်န့ၣ်, အအဲၣ်ဒိးကဲဒိၣ်အဃိန့ၣ် အသ့ၣ်ညါဝဲဒၣ် ယမ့ၢ်မၤဝဲဒၣ် tariff တၢ်ခိတၢ်သွဲတၢ်ဒုးကဲကဲန့ၣ် ယကကဲဒိၣ်ထီၣ်မ့ၢ်ညါ, အဝဲအဃိန့ၣ် အဲၣ်ဒိးကဲဒိၣ်ထီၣ်ဘျီဒီး ခဲခဲန့ၣ် Euro န့ၣ် အီၣ်တၢ် free အီၣ်တၢ်ခီလီၢ်လီၢ်န့ၣ် ယလီၢ်ယမၤစၢၤတကဲလၢၤဘၣ် စ့လၢာ်လံ, အဃိန့ၣ် ယကပဲကွံာ်အီၤ ယလီၢ်ယစ့တကျါန့ၣ် ယကစံးဘၣ်ဒီး ယကကဲဒိၣ်ထီၣ်ယထံဖိကီၢ်ဖိ, ဒီးအဘၣ်တၢ်ဃီတၢ်န့ၣ် အဘၣ်တၢ်ဃီ ဘၣ်ဆၣ်န့ၣ် ပမ့ၢ်က့ၤကွၢ်က့ၤလၢဒ်သိးပတဲ ဟီၣ်ခိၣ်ချၢဒီတဖျၢၣ် လၢတၢ်ဂ့ၢ်စဲးအဃိန့ၣ် ဟီၣ်ခိၣ်ချၢဒီတဖျၢၣ်န့ၣ် ခဲခဲန့ၣ် တၢ်ပၢတၢ်ဆှၢသနူလၢ under the America န့ၣ် ဆီတလဲအသးလၢ Trump အဝဲဒၣ်ပကတဲလဲၣ် တၢ်ပၢတၢ်ဆှၢခဲခဲအံၤ ကၠိ 2.0 အံၤမ့ၢ်နီၤ, လွံၢ်နံၣ်ထီၣ်ပူၤ သမူသကိးသ့ၣ်လၢအလါဒံးလီၤ, ပထံၣ်ဘၣ်ဝဲဒၣ်ပှဲၤပှဲၤအံၤ ပကထံၣ်ဘၣ်ဒံးတၢ်လွံၢ်နံၣ်ထီၣ်ပူၤ မ့ၢ်ကမၤထီၣ်သးကဲလဲၣ် ဒီးအပှၤတရၢန့ၣ်န့ၣ် ဖံးတၢ်မၤတၢ်ဒီး ပဆၢမုၢ်လၢ်လၢတၢ်ခဲလၢာ်ဒ်ကလဲၤသးလၢအဂ့ၢ်အကျိၤလီၤမ့ၢ်နီၤ, ဘၣ်မနုၤလဲၣ် ပပာ်ဂံၢ်ပာ်ဘါဝဲဒၣ်ကီၢ်အမဲရကၤလီၤ, အဝဲမ့ၢ်ဝဲဒၣ် democracy အခိၣ်သၣ်ဃံလီၤ, အပျိၢ်ဃံလီၤ, အဃိန့ၣ် ပမုၢ်လၢ်လၢအဝဲက keep ဝဲဒၣ်ဟီၣ်ခိၣ်ချၢတဖျၢၣ်အံၤလၢအ safe လီၤမ့ၢ်နီၤ, မ်သုတလီၤတဲာ်ဝဲဒၣ်လၢ ဒုၣ်ဒါအထၢပူၤဒီး သ့ၣ်ညါဘၣ်, သနာ်က့ဒီး ပမ့ၢ်က့ၤကွၢ်ခဲဒီး အဝဲကဒုးတၢ်ဒီး Iran က့ၤ, ဒီးစးထီၣ်ဒုးတၢ်ဒီး Houthi လံ, တၢ်ကပိာ်ထီၣ်ထွဲထီၣ်အခံအိၣ်ဒၣ်ဒီဒူၣ်ဒံး တမူတကိးသ့ၣ်လၢပကကွၢ် ပကကနၣ်ဒီး ပကဟဲ update လိာ်သးမ့ၢ်လဲၤတုၤဖဲလဲၣ်မၤမနုၤမၤမတၤလဲၣ်မ့ၢ်နီၤ, အဝဲန့ၣ်လၢပတဲဘၣ်န့ၣ်လိာ်သးအဃိသတးန့ၣ်ဒီး လၢလီၤစဲးခဲအံၤဒုး ကီၢ်အမဲရကၤဒုး လီၤဂာ်ဘၣ်ယၤ တၢ်သိၣ်တၢ်သီဧါ မ့ၢ် international law ဧါ မ့ၢ်မတၤဒုး constitution ဧါ rule ဧါ သ့ၣ်တဖၣ်န့ၣ် အမၤတၢ်တသ့လၢၤဘၣ်, မတဂၤမး ဖီၣ်တၢ်သိၣ်တၢ်သီတန့ၢ်လၢၤဘၣ်နီၤ, အဝဲနာ်က့ဒီး ပထံၣ်ဘၣ်ဝဲဒၣ်ဒ်သိးလၢ ပကတဲလဲၣ် အဝဲ ခိၣ်နၢ်တနီၤနီၤလၢဟူးဂဲၤဝဲဒၣ်ဒ်သိးလၢပတဲမနုၤလဲၣ် Supreme Court သ့ၣ်နီၤ လၢအအိၣ်ဝဲဒၣ်ဒီး Senate သ့ၣ်တဖၣ်န့ၣ်ဒီး ဂဲၤဝဲလၢအကျိၤအကျဲက့, သနာ်က့ဒီး မ့မ့ၢ်လီၤစဲးလၢ မ့မ့ၢ်လီၤစဲးခဲခဲလၢ Donald Trump အပှၤတရၢအံၤဒုး ဖဲမုၢ်ကအိၣ်ဝဲဒၣ်လၢ group chat တရၢပူၤန့ၣ်ဒုး ခဲခဲန့ၣ် အဝဲသ့ၣ်တဘၣ်တၢ်ကမၣ်ဘၣ်မ့ၢ်နီၤ, စံးတၢ်န့ၣ်ဟီဒုးဒီး တၢ်တထုးကွံာ်လၢအလီၢ်လၤဘၣ်, ခီဖျိသးလၢအဝဲ Donald Trump cover န့ၢ်အီၤဒံး, သနာ်က့ဒီးလၢလီၢ်ခံ ဘၣ်မနုၤ Trump တဲဝဲဒၣ်လၢလီၢ်ခံန့ၣ် တကဲထီၣ်သးလၢၤဘၣ်, Trump တဲဝဲဒၣ်ကဲန့ၣ်မ့ၢ်နီၤ, တၢ်ဒ်အံၤန့ၣ် လၢလီၢ်ခံတကဲထီၣ်လၢၤဘၣ်, အဝဲတဲဝဲဒၣ်ကဲန့ၣ်အဃိသတးဒီး မ့ၢ်တကဲထီၣ်ဘၣ်လၢဂ့ၤလံ, မ့ၢ်ကဲထီၣ်ဒီးဒုး ခံဘျီဘျီသၢဘျီဘျီဒုး မ့ၢ်က cover ဘၣ်ဝဲဒၣ် ပတသ့ၣ်ညါဘၣ်မ့ၢ်နီၤ, သနာ်က့ဒီးပနာ်လၢတၢ်ခဲလၢာ်ဒုးဒီး ပပာ်ထီၣ်ဂံၢ်ပာ်ထီၣ်ဘါလၢအဝဲသ့ၣ်ကမၤဝဲဒၣ်အဂ့ၤကတၢၢ်လီၤမ့ၢ်နီၤ, တၢ်ဘျုးကိးဂၤဒဲးလီၤ လၢဒိကနၣ်တၢ်ကစီၣ်ခံဘိတဘိအံၤ, ယကကွၢ်ဝဲဒၣ် comment စဲးဖိ တၢ်ဘျုးကိးဂၤဒဲး အိၣ်မူဆိပၢၤနီၤ, ယဖးဝဲဒၣ်သု comment ကိးဂၤဒဲးလီၤ, တၢ်ဘျုးဒိၣ်မးလၢသု comment သုဟ့ၣ်ဂံၢ်ဘါဒိကနၣ်ဒီး subscribe မ့ၢ်နီၤ, ပှၤလၢအမ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါလၢ subscribe ဖိ အဝဲဒၣ်တတိၢ်ဖိ တူၢ်လိာ်ဒွဲလီၤဖိသူသူဖိ တၢ်ကစီၣ်မ့ၢ်ဟဲလီၤဒီး သုတလဲၤပူၤသုတဂ့ၤန့ၣ်လီၤ, တၢ်ဘျုး